တၢ်လၢကစၢ်ယွၤမၤန့ၢ် အကမၣ်တအိၣ်ဘၣ် ကိးဆၢကတီၢ် ဂ့ၤဝဲထီဘိ ပအိၣ်မူလၢဟီၣ်ခိၣ်အံၤ မ့ၢ်ဒၣ်ထဲ တစိၢ်တလီၤ ကဘၣ်ခီဖျိ ဒီးသဂၢၢ်မး တၢ်မၤသွါအါလၢကယၤ တဘျီဘျီလၢ တၢ်မုၢ်အလီၢ် တၢ်မုၢ်အလီၢ် အါဘျီကမ့ၢ် တၢ်ဖှီၣ်တခီ တ့စးလီၤသး မ့ၢ်တၢ်တဂ့ၤ မ့ၢ်တၢ်တဂ့ၤ ခရံာ်စံးဝဲ ယမၤနၢၤဟီၣ်ခိၣ် တၢ်လၢကစၢ်ယွၤမၤန့ၢ် အကမၣ်တအိၣ်ဘၣ် နီတဘျီ တကမၣ်ဘၣ် တၢ်လၢကစၢ်ယွၤမၤန့ၢ် အကမၣ်တအိၣ်ဘၣ် ကိးဆၢကတီၢ် ဂ့ၤဝဲထီဘိ ဖဲဘၣ်ခီဖျိ ကလံၤမုၢ်ဆူ ကလံၤမုၢ်ဆူ တဟဲအပှဲၤ တပျဲလီၤဃံၤ ကစိာ်ထီၣ်နၤ လၢသးကံၢ်ပူၤ လၢသးကံၢ်ပူၤ ကဆှၢပူၤနၤ တၢ်အိၣ်ကဒု တဘျီဘျီလၢ တၢ်မုၢ်အလီၢ် တၢ်မုၢ်အလီၢ် အါဘျီကမ့ၢ် တၢ်ဖှီၣ်တခီ တ့စးလီၤသး မ့ၢ်တၢ်တဂ့ၤ မ့ၢ်တၢ်တဂ့ၤ ခရံာ်စံး အဆိကတၢၢ်န့ၣ် စံးဘျုးက့ၤကစၢ်ယွၤအဘျုးဖှိၣ်ဒိၣ်မးလၢကစၢ်ယွၤ ပာ်မူပာ်ဂဲၤဒံးပှၤ, ကစၢ်ယွၤဟ့ၣ်ကဒီးပှၤမုၢ်နံၤဃံလၤအသီတနံၤ, ဒီးတဟါညါအံၤတကတီၢ်နၣ်ရံၣ်ခဲအံၤ, ကစၢ်ယွၤဟ့ၣ်ပှၤတၢ်ခွဲးတၢ်ယာ်လၢပကဘူၣ်ထီၣ်ဘါထီၣ်အီၤ လၢတၢ်သဘျ့သူၣ်သဘျ့သးအဃိဒီး ပစံးဘျုးက့ၤကစၢ်ယွၤဒိၣ်မး လၢအဟ့ၣ်ဒံးပှၤတၢ်ခွဲးတၢ်ယာ် တၢ်ဂံၢ်တၢ်ဘါ တၢ်မူအသါ လၢမုၢ်တဟါညါအံၤ, ပဝဲကိးဂၤဒဲးလၢပကပာ်ဖှိၣ်ထီၣ်ပသးလၢကစၢ်အခီၣ်ထံးမဲာ်ညါ, ဒီးပကစူၢ်နာ်ဟူဘၣ်ကစၢ်ယွၤအကလုၢ်ကထါ, အဃိဒီးစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ဒီးတၢ်အဆိကတၢၢ်န့ၣ် ပသးအိၣ်ဆၢဂ့ၤဆၢဝါလိာ်စ့ၢ်ကီးပသး လၢဟါလၢအဂ့ၤကိးဂၤဒဲးလီၤ. တၢ်ဘျုးဒိၣ်မးန့ၣ်လီၤ. ပသးအိၣ်ဆၢဂ့ၤဘၣ်စ့ၢ်ကီး ပမိၢ်ပပၢ်ပဒီပုၢ်ဒီဝဲၢ်လၢဘူၣ်သကိးဘါသကိးတၢ်ဒီးပှၤလၢကလံၤကျါ ကိးဒံကိးနီၢ်ဂၤဒဲး, ဒီးလၢထံဂၤကီၢ်ဂၤခဲလၢာ် လၢအဝဲသ့ၣ်အဂီၢ်ကမ့ၢ် ဂီၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, နံၤလၢအဂ့ၤကိးဂၤဒဲးတက့ၢ်. မ်ယွၤလၢအမူဝဲတဂၤ အဘျုးထူးဖှိၣ်ဒီးအတၢ်ဆိၣ်ဂ့ၤဆိၣ်ဝါန့ၣ် မ်ကလီၤဘၣ်လၢသုဝဲကိးဒံကိးနီၢ်ဂၤဒဲးအလိၤ လၢဟါဒီးကတီၢ်နၣ်ရံၣ်ဝဲအံၤထူထူတီၤတီၤန့ၣ်မ့ၢ်တၢ်ဆၢဂ့ၤဆၢဝါဘၣ်လၢအဆိန့ၣ်လီၤ. ပလဲၤဆူတၢ်ဘူၣ်ထီၣ်ဘါထီၣ်က့ၤကစၢ်သးဘိယွၤ အဆၢကတီၢ် ဒီးအဆိကတၢၢ်ပကရူၢ်ပမီထိၣ် လၢအမ့ၢ် 1 ၡမူၤအ့လး အဆၢဒိၣ် 12 အဆၢဖိ 24 မ့ၢ်ဝံၤဒီးကဘါထုကဖၣ်ကွဲမုာ်ယွၤန့ၣ်လီၤ. 1 ၡမူၤအ့လး အဆၢဒိၣ် 12 အဆၢဖိ 24, ထဲပျံၤယွၤဒီးမၤအတၢ်လၢတၢ်မ့ၢ်တၢ်တီ လၢသုသးဒီဖျၢၣ်ညါတက့ၢ်. အဂ့ၢ်ဒ်အံၤ, ကွၢ်ဆိကမိၣ်တၢ်အဒိၣ်တဖၣ်လၢအမၤန့ၢ်သုဂီၢ်တက့ၢ်. ပၢ်သးဘိစီဆှံကစၢ်ယွၤအိၣ်လၢမူခိၣ်ဧၢ, တၢ်ဘျုးတၢ်ဖှိၣ်ဒိၣ်မးန့ၣ်လီၤ. မုၢ်တနံၤညါအံၤ နပၢဆှၢပှၤလၢပတၢ်အိၣ်မူအိၣ်ဂဲၤစးထီၣ်လၢဂီၤထၢၣ်သၢတုၤလၢဟါကတီၢ်နၣ်ရံၣ်ဝဲအံၤ, တဂၤလၢပလီၢ်ပကျဲ ပတၢ်လဲၤတၢ်က့ၤဒၣ်ပဝဲစုာ်စုာ်, ကစၢ်ယွၤအိၣ်ဒီးပှၤ ကစၢ်ယွၤဆှၢပှၤ တၢ်ကိၢ်ဒိၣ်မးလီၤ. ဘၣ်ဆၣ်သနာ်က့ဒီး ကစၢ်ယွၤတဒုးတုၤစုပှၤဆူတၢ်ဟးဂူာ်ဟးဂီၤဘၣ်, ဒီးကစၢ်ဟ့ၣ်ဒံးပှၤတၢ်ဂံၢ်တၢ်ဘါ အဃိဒီးပစံးဘျုးကစၢ်ယွၤဒိၣ်မး, လီၤလီၤဆီဆီလၢဟါနၣ်ရံၣ်ဝဲအံၤ, ပန့ၢ်ဘၣ်က့ၤကဒီးတၢ်ခွဲးတၢ်ယာ်လၢပကမၤလိဘၣ်ကစၢ်ယွၤအကလုၢ်ကထါ, တၢ်မ့ၢ်တၢ်တီသ့ၣ်တဖၣ်အဃိပၢ်ဧၢ, တၢ်ဘျုးဒိၣ်မး, မ်နမံၤကဘၣ်တၢ်စံးထီၣ်ပတြၢၤစိၤစိၤဃၣ်ဃၣ်န့ၣ်တက့ၢ်. လၢမုၢ်ဟါဒီးဆၢကတီၢ်နၣ်ရံၣ်ဝဲအံၤ, ပၢ်သးဘိစီဆှံကစၢ်ယွၤဧၢ, ပကွဲမုာ်နၤ, နကဟဲအိၣ်ဒီးလီၤဒီးပှၤလၢပတၢ်ဘူၣ်ထီၣ်ဘါထီၣ်နၤ, ခီၣ်ထံးခၢၣ်သးကတၢၢ်ကလဲာ်အသးဂ့ၤဂ့ၤဘၣ်ဘၣ်န့ၣ်တက့ၢ်. ဆိၣ်ဂ့ၤက့ၤမုၢ်တဟါညါအံၤ ကစၢ်ယွၤအကလုၢ်ကထါ လၢပကနၢ်ဟူအီၤ, ခီဖျိလၢပသရၣ်ဒိၣ်နီၢ်ကစၢ်ဒၣ်ဝဲအံၤတက့ၢ်. ဃုအီၤလၢနသးမုၢ်စီဆှံ, တၢ်ခိၣ်တၢ်စံးတၢ်ကတိၤသ့ၣ်တဖၣ်ခဲလၢာ်ခဲဆ့ ကမ့ၢ်တၢ်ဟဲခီဖျိလၢယွၤအသးမုၢ်စီဆှံဒုးစံးဒုးကတိၤအီၤ, ဒီးပဝဲဒၣ်ကိးဂၤဒဲးလၢပကနၢ်ဟူတၢ်အံၤန့ၣ် ကကဲထီၣ်သးအတၢ်ဂံၢ်တၢ်ဘါလၢပဂီၢ်န့ၣ် ဆိၣ်ဂ့ၤဘၣ်က့ၤတဟါညါအံၤတၢ်ကစီၣ် ကစၢ်ယွၤအကလုၢ်ကထါ လၢပကနၢ်ဟူဘၣ်အီၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်က့ၤပဝဲလၢအမ့ၢ်ယွၤအပှၤဂီၢ်မုၢ်သ့ၣ်တဖၣ်, အိၣ်လၢတၢ်လီၢ်ဖဲအံၤမ့ၢ်ဂ့ၤ, အိၣ်လၢကလံၤကျါသ့ၣ်တဖၣ်မ့ၢ်ဂ့ၤ, တဂၤလၢပလီၢ်ပကျဲလၢဟံၣ်လၢဃီမ့ၢ်ဂ့ၤ, ကစၢ်ယွၤကဆိၣ်ဂ့ၤက့ၤပှၤလၢ ပကနၢ်ဟူကစၢ်ယွၤအကလုၢ်ကထါတဟါညါအံၤ, လၢကကတိၤတၢ်ဒီးပှၤအံၤန့ၣ် ကစၢ်ဧၢ, ဝံသးစူၤ ဒုးအိးထီၣ်ပမဲာ်ပသးသ့ၣ်တဖၣ်, ဒီးပျဲနသးစီဆှံပၢပသူၣ်ပသး, ဒီးပတၢ်ဘူၣ်ထီၣ်ဘါထီၣ်နၤအံၤ ကမ့ၢ်လၢသူၣ်လၢသးလၢတၢ်မ့ၢ်တၢ်တီနီၢ်နီၢ်, ဒုးပူၤဖျဲးပှၤတၢ်သူၣ်ဒံဝံသးဒံဂီၤ တၢ်ဆိကမိၣ်ဆူအံၤဆူဘၣ်, တၢ်ဃၢတၢ်စူၢ်မ့ၢ်အိၣ်လၢပပူၤမၤဟါမၢ်ကွံာ်န့ၢ်ပှၤ, ဒီးပသးပူၤကပှဲၤဒီးတၢ်သူၣ်ခုသးခု ခီဖျိလၢပအိၣ်ဘၣ်လၢကစၢ်ယွၤအဂီၢ်ထံးမဲာ်ညါအဃိကသ့န့ၣ်, မၤစၢၤက့ၤပဝဲဒၣ်ယွၤလၢမ့ၢ်နဖိမုၣ်ဖိခွါ ယွၤအပှၤဂီၢ်မုၢ်သ့ၣ်တဖၣ်ကိးဒံကိးနီၢ်ဂၤဒဲး လၢဟါဒီးကတီၢ်နၣ်ရံၣ်ဝဲအံၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စဲးဖီကဟၣ်လၢပသူအီၤလီၤ. ပအးလီၤဆူနစုပူၤလီၤ. ကပူၤဖျဲးဒီးတၢ်ဟးဂူာ်ဟးဂီၤသ့ၣ်တဖၣ်, လၢ air condition သ့ၣ်တဖၣ်ကဂ့ၤ, ကဘၣ်လီၢ်ဘၣ်စးဝဲခဲလၢာ်ခဲဆ့စ့ၢ်ကီး ပလိၣ်ဘၣ်နတၢ်မၤစၢၤလီၤ. ဝံသးစူၤအိၣ်ပိၤ မၤစၢၤပှၤလၢပတၢ်ဘူၣ်တၢ်ဘါတကတီၢ်အံၤ တၢ်ခဲလၢာ်ခဲဆ့ကဘၣ်လီၢ်ဘၣ်စး, ဆိၣ်ဂ့ၤက့ၤပုၢ်ဒ့မုၣ် သရၣ်မုၣ်လၢဖီၣ်စဲးဖီကဟၣ် ကအိၣ်ဆူၣ်အိၣ်ချ့ပှဲၤပှဲၤဘါ, ဒီးပူၤလၢဒိးန့ၢ်ပှၤတၢ်ဂီၤသ့ၣ်တဖၣ်မ့ၢ်ဂ့ၤ, ဒီးပဖံလၢဒ့န့ၢ်ပှၤတၢ်မ့ၢ်ဂ့ၤ, ဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါလၢနီၢ်ခိနီၢ်သးတက့ၢ်. ဆိၣ်ဂ့ၤက့ၤပှၤကိးဂၤဒဲးလၢပဟဲသုးဘူးသးလၢနခီၣ်ထံးမဲာ်ညါ, လၢဟါဒီးကတီၢ်နၣ်ရံၣ်ဝဲကိးဒံကိးနီၢ်ဂၤဒဲးတက့ၢ်. လၢခရံာ်ကစၢ်မံၤပဃ့ဒီးပစံးဘျုးစံးထီၣ်ပတြၢၤက့ၤနၤ, ဒိးပၢဒိးဆှၢပဒိးအးလီၤက့ၤ ပတၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤတဘျီလၢနစုပူၤလီၤ. တၢ်အဲၣ်ပၢ်ယွၤအိၣ်လၢမူခိၣ်ကစၢ်ဧၢ, အၤမ့ၣ်. ပသးဝံၣ်စံးထီၣ်ပတြၢၤယွၤဒ်ပသးဝံၣ်တ့ၢ်လံ, ပမီထိၣ်တၢ်သးဝံၣ် တၢ်သးဝံၣ်နီၣ်ဂံၢ် 1, ပထီၣ်သရိာ်ဘါယွၤမူ အိၣ်ဝဲဒၣ်လွံၢ်ဆၢလီၤ. ပမ့ၢ်ထံၣ်ဒီးဝံသးစူၤ ပဝဲဆၢတၢ်သးဝံၣ်ဘၣ်ကိးဆၢဒဲးန့ၣ်တက့ၢ်. ယွၤအဖိအမုၣ်ကိးဂၤဒဲးလၢသးဝံၣ်စံးထီၣ်ပတြၢၤယွၤမ့ၢ်ဂ့ၤ, စံးဘျုးဘၣ်စ့ၢ်ကီးဖံဖံလၢဆှၢပှၤလၢတၢ်ဒ့စ့ၢ်ကီးန့ၣ်လီၤ. အခဲအံၤတၢ်ဆၢကတီၢ် ပဟ့ၣ်လီၤက့ၤလၢ ပသရၣ်ဒိၣ်အနီၢ်ကစၢ်ဒၣ်ဝဲအစုပူၤလၢလၢပှဲၤပှဲၤ လၢကဟ့ၣ်ဂံၢ်ဟ့ၣ်ဘါပှၤ မၤလိယံၤပှၤလၢကစၢ်ယွၤအကလုၢ်ကထါန့ၣ်လီၤ. ဟါလၢအဂ့ၤကိးဒံနီၢ်ဂၤဒဲးလီၤ. တဟါညါအံၤန့ၣ် ပဝဲလၢအမ့ၢ်ကစၢ်အဖိမုၣ်ဖိခွါလၢအိၣ်လၢကစၢ်ခီၣ်ထံးမဲာ်ညါကိးဂၤဒဲး, ပကမၤလိသကိးဝဲဒၣ်ကစၢ်ယွၤအကလုၢ်ကထါ လၢအိၣ်ဖျါဝဲဒၣ်ဖဲလံာ် 1 မိၤၡ့အဆၢဖးဒိၣ် 39, ဒီးတဟါညါအံၤ ပကမၤလိသကိးအီၤ ဒ်ကစၢ်ယွၤအကလုၢ်ကထါ နဲၣ်လိပဝဲသ့ၣ်တဖၣ်ကိးဂၤဒဲး, ဒီးပကဟံးန့ၢ်သကိးသးတၢ်ဂံၢ်တၢ်ဘါ ခီဖျိလၢတၢ်ဂ့ၢ်လၢကစၢ်အကလုၢ်ကထါ ပာ်ဖျါဝဲဒၣ် လၢတဟါညါအံၤ အိၣ်ကွဲးအသးလၢကစၢ်အကလုၢ်ကထါအံၤန့ၣ်လီၤ. အဃိန့ၣ် တဟါညါအံၤ ပဝဲသ့ၣ်တဖၣ် ယတတဲမၢလၢ ပသရၣ်မုၣ်လၢပလီၢ်ဆ့ၣ်နီၤ အဝဲဒၣ်ဖးထီၣ်လၢၤဘၣ်, မ့ၢ်တခီပဝဲသ့ၣ်တဖၣ်ပကဖး ဒီးပကဟံးန့ၢ်သကိး သးအတၢ်ဂံၢ်တၢ်ဘါလၢလံာ်စီဆှံလၢအမ့ၢ်ဒၣ် 1 မိၤၡ့ 39 န့ၣ်လီၤ. အဃိန့ၣ် ပမ့ၢ်ထံၣ် ပကဖးသကိး 1 မိၤၡ့အဆၢဖးဒိၣ် 39, ဒီးပကဖး ဒီးမၤလိအီၤကယီကယီဒ်သိးပဝဲသ့ၣ်ကိးဂၤဒဲးစ့ၢ်ကီး ပနၢ်ကပၢၤ ဒီးပကမၤန့ၢ်သးတၢ်ဂံၢ်တၢ်ဘါဒ်တဟါညါကစၢ်ယွၤကတိၤတၢ်ဒီးပှၤ လၢတဟါညါယွၤအက့တီပှၤလိၤသ့ၣ်တဖၣ်အအိၣ်န့ၣ်တက့ၢ်. ပကဖးအဆိကတၢၢ်တတီၤ, တဲဝဲဒၣ်ဖဲအိၣ်ဖျါလၢ 1 မိၤၡ့ 39 အဆၢဖိ 1, 1 မိၤၡ့ 39 အဆၢဖိ 1 န့ၣ် သိၣ်လိပှၤဒ်လဲၣ်. ဒီးပှၤလဲၤစိာ်လီၤစီၤယိၤသးဆူ ကီၢ်အဲၤကူပတူးအပူၤ, ဒီးပှၤအဲၤကူပတူးဖိ ဖၤရိၤအပှၤဒ့ဒံး, ပှၤမၤသံတၢ်တဖၣ်အဒိၣ်, စီၤပူတံဖၣ်န့ၣ်ပှ့ၤအီၤ လၢပှၤယံၡမၤအ့လးဖိ လၢအဟဲစိာ်အီၤဖဲန့ၣ်တဖၣ်အစုပူၤလီၤ. တၢ်လၢပဝဲပှၤကူပှၤကညီန့ၣ် စးထီၣ်လၢပအိၣ်ဖျဲၣ်ပဖိသၣ် တုၤလၢပတုၤလၢတၢ်သွၣ်ခိၣ်, ပဝဲသ့ၣ်တဖၣ် ပအိၣ်ဒီးတၢ်ကွၢ်ဆၢၣ်မဲာ်, ပအိၣ်ဒီးတၢ်ကွၢ်ဆၢၣ်မဲာ်ဂၤမျိုးဂၤမျိုး ဒီးတုၤလၢပတုၤလၢတၢ်သွၣ်ခိၣ်န့ၣ်လီၤ. ဘၣ်ဆၣ်အါတက့ၢ် တၢ်လၢပမၤလိဘၣ်အီၤတခါတခါတခါန့ၣ် ပထံၣ်ဘၣ်ဝဲဒၣ် တၢ်မၤလိတခါတခါအဖီခိၣ် ကစၢ်ယွၤမၤတၢ်, ဒီးကစၢ်ယွၤဒုးနၢ်ပၢၢ်ပဝဲသ့ၣ်တဖၣ် တခါဘၣ်တခါ လၢအဝဲဒုးဆှၢခီဖျိပဝဲသ့ၣ်တဖၣ်အဃိဒီး အါထီၣ်ဆၢကတီၢ်နၤအံၤန့ၣ် ပကဟံးန့ၢ်သကိး တၢ်ကွၢ်ဆၢၣ်မဲာ် ခီဖျိပဘၣ်ကီဘၣ်ခဲ, ဒီးပကဟံးန့ၢ်သကိး တၢ်မၤလိလၢစီၤယိၤသးအအိၣ်, ဖဲပဘၣ်ခီဖျိတၢ်ခါကိးဝဲဒၣ်ယဲၢ်ထံၣ်, ယဲၢ်ထံၣ် လၢပဝဲသ့ၣ်တဖၣ် ပကဟံးန့ၢ်သကိးအီၤန့ၣ်လီၤ. အဃိန့ၣ် တၢ်ဂ့ၢ်တၢတထံၣ်လၢမုၢ်ကပဖးအီၤန့ၣ် ပမ့ၢ်ဟ့ၣ်အီၤဒ်သိးအခိၣ်တီန့ၣ် ကထံၣ်အီၤဒ်လဲၣ်. ပဘၣ်ခီဖျိ နအဲၣ်ဒိးမ့ၢ်တၢ်ထဲ အဝဲသ့ၣ်ဆၢထံၣ်နၤဒ်လဲၣ်န့ၣ် ပဘၣ်လဲၤခီဖျိဝဲစ့ၢ်ကီးန့ၣ်လီၤ. ဘၣ်မနုၤအဃိပဘၣ်တဲတၢ်ဂ့ၢ်တခါအံၤလဲၣ်. ပမ့ၢ်ကွၢ်ဝဲဒၣ် စီၤယိၤသးန့ၣ် အဝဲဒၣ်အိၣ်ဒီးတၢ်မံမီၢ် လၢကကဲထီၣ်ဝဲဒၣ်စီၤပၤ, ဒီးပမ့ၢ်ကွၢ်ဝဲဒၣ် အဝဲဒၣ်အတၢ်မံမီၢ်န့ၣ် မ့ၢ်တၢ်မံမီၢ်လၢအမံမီၢ်ဝဲဒၣ်ခံဘျီညါ, လၢတၢတဘျီန့ၣ် အဝဲအဘုကဒိၣ်န့ၣ် အိၣ်ဆၢထၢၣ်အသး, ဒီးအဒီပုၢ်ဝဲၢ်သ့ၣ်တဖၣ်အဘုကဒိၣ်န့ၣ် အဝဲသ့ၣ်အိၣ်သကူးလီၤအသးလၢအမဲာ်ညါလီၤ. စးထီၣ်လၢအဝဲတဲဝဲဒၣ်အတၢ်မံမီၢ်အံၤန့ၣ် ပထံၣ်ဘၣ်လၢအဒီပုၢ်ဝဲၢ်သ့ၣ်တဖၣ်သူၣ်ဒိၣ်သးဖျိးအီၤ, နသးကဲစီၤပၤလၢပဖီခိၣ်နၤ ဒီးအပၢ် ဒ်မ့ၢ်ဖိခွါတဂၤအံၤ မ့ၢ်ဒၣ်နီၢ်ရၤဃ့လး လၢအဝဲအဲၣ်ဝဲဒၣ်ဒိၣ်မးတဂၤအဖိခွါအဃိန့ၣ် ပထံၣ်ဘၣ်လၢစီၤယိၤသး အပၢ်မၤလီၤဆီန့ၢ်အီၤဆ့တဘ့ၣ်အဃိဒီး အဒီပုၢ်ဝဲၢ်တပှၤပိာ်သးက့ၤအီၤ, လံာ်စီဆှံပူၤန့ၣ် ပထံၣ်ဘၣ်လၢ အဒီပုၢ်ဝဲၢ်သ့ၣ်တဖၣ်အသးက့ၤအီၤဒိၣ်မးန့ၣ်လီၤ. ပမ့ၢ်ကွၢ်ဒၣ်ဖဲ 1 မိၤၡ့ 37 အဆၢဖိ 7 ဖဲန့ၣ် ပကထံၣ်ဘၣ်ဝဲဒၣ် ခီဖျိလၢဆ့တဘ့ၣ်အံၤအဃိန့ၣ် အဒီပုၢ်ဝဲၢ်သ့ၣ်တဖၣ်သးဟ့အီၤအါန့ၢ်ဒံးအလီၢ်န့ၣ်လီၤ. အအံၤတမ့ၢ်ပှၤအဂုၤအဂၤဘၣ်, မ့ၢ်ဝဲဒၣ်စီၤယၤကိာ်အဒူၣ်ဖိထၢဖိ လၢပမၤလိန့ၢ်အီၤလၢအဒီပုၢ်ဝဲၢ်သ့ၣ်တဖၣ် ခီဖျိလၢစီၤယိၤသးအပၢ်မၤန့ၢ်အီၤအီၣ်ကံတဘ့ၣ်အဃိဒီး အဝဲဒၣ်သးဟ့ဝဲဒၣ်စီၤယိၤသးန့ၣ်လီၤ. ဖဲစီၤယိၤသးမံမီၢ်ကဒီးတၢ်မံမီၢ် လၢအဝဲသ့ၣ်အဘုကဒိၣ်တီၤလီၤ လၢအဝဲသ့ၣ်အမဲာ်ညါ တကးဒံးဘၣ် ယမံမီၢ်ကဒီးတၢ်မံမီၢ်ဂၤတခါလၢတၢ်မနုၤလဲၣ်, မုၢ်လါဒီးဆၣ်သ့ၣ်တဖၣ်န့ၣ် အဝဲသ့ၣ်တီၤလီၤလၢယမဲာ်ညါန့ၣ်လီၤ. ဖဲန့ၣ်ဘျီန့ၣ် အအံၤတခါဒုး ပမ့ၢ်တဲဝဲဒၣ်လၢပကျိာ်ဒုး မ့ၢ်တၢ်တခါတယၤလိၣ်တလၢလံ. အဃိန့ၣ် ပထံၣ်ဘၣ်ဝဲဒၣ်ဒ်လဲၣ်န့ၣ် စီၤယိၤသးအဝဲဒၣ် လၢအဝဲဒၣ်အတၢ်မံမီၢ်ဒီးအတၢ်တိာ်တၢ်ပညိၣ်ဒုးကကဲထီၣ်စီၤပၤလီၤ. ဘၣ်ဆၣ်အဒီပုၢ်ဝဲၢ်သ့ၣ်တဖၣ်တဆၢထံၣ်အီၤဒ်သိးစီၤပၤဘၣ်. အဒီပုၢ်ဝဲၢ်သ့ၣ်တဖၣ်ဆၢထံၣ်အီၤဒ်သိးတၢ်မနုၤလဲၣ်, အတၢ်အိၣ်မူကဟးဂီၤ. ပမ့ၢ်တဲဝဲဒၣ်လၢအဖုၣ်န့ၣ် အဝဲသ့ၣ်အဲၣ်ဒိးမၤသံဝဲဒၣ်, ဒီးတကးဒံးဘၣ် ပမ့ၢ်သ့န့ၣ် ခီဖျိလၢအသူၣ်က့ၣ်သးကါစီၤယိၤသးအဃိဒီး အဝဲသ့ၣ်ပမ့ၢ်တဲဝဲဒၣ် ဖျောက်ကွံာ်ဝဲဒၣ်အသမိုင်း အဂ့ၢ်ဒ်လဲၣ်, အဝဲသ့ၣ် ဆါကွံာ်ဝဲဒၣ် လၢပှၤအံၣ်ၡမၤလး, ပှၤအံၣ်ၡမၤလးဖိ, ပှၤအံၣ်ၡမၤအ့လးဖိအစုပူၤ, ဒီးမ့ၢ်တဲဒၣ် ဆါကွံာ်ဝဲဒၣ်, ဒီးပမ့ၢ်ဒွးဝဲဒၣ်လၢ အဝဲသ့ၣ်ဆၢထံၣ်ဝဲဒၣ်န့ၣ် ကမံယၤဝဲဒၣ်ဒ်လဲၣ်. မ့ၢ်ပှၤတဂၤအံၤဒုးမး စီၤပၤဒုးတဲလၢၤတဂ့ၤ, အခဲအံၤဒုးမး ကဘၣ်မၤဝဲဒၣ် ပှၤတခီဘီမုၢ်တုၤပတဲဝဲဒၣ် ပှၤအဲၤကူပတူးဖိ, တၢ်လၢပှၤအဲၤကူပတူးဖိန့ၣ် အပှၤကလုာ်ဂၤလၢဝဲလိၤန့ၣ် အဝဲသ့ၣ် မတၤမးအဝဲသ့ၣ် တဟ့ၣ်ဝဲအလီၢ်ဘၣ်. စီၤက့စီၤယိၤသး မ့ၢ်လဲၤတုၤလၢအဲၤကူပတူး, စီၤပၤဒုးတဲတဂ့ၤ, ကဘၣ်လဲၤကဲဝဲဒၣ်ကုၢ်, ဒီးကုၢ်မးတကးဒံးဘၣ်, မ့ၢ်ဝဲဒၣ်ကုၢ်လၢ ပှၤအဲၤကူပတူးဖိအကုၢ်, လၢအဝဲဒၣ်ကမီထီၣ်အခိၣ်ဒၣ်လဲာ် မီထီၣ်ဝဲတသ့လၢၤနီတဘျီဘၣ်အဃိဒီး, ပမ့ၢ်တဲဝဲဒၣ် အဝဲသ့ၣ်အတၢ်ဆိကမိၣ်အံၤန့ၣ် မ့ၢ်တၢ်လၢဆၢထံၣ်ဝဲဒၣ် စီၤယိၤသးဒ်ကကဲထီၣ်ဝဲဒၣ် ပှၤတဂၤလၢကုၢ် လၢမီထီၣ်အခိၣ်တဘူၣ်လၢၤ, တၢ်မံမီၢ်လၢအတဲအဝဲသ့ၣ်တဖၣ်န့ၣ် အဝဲသ့ၣ်မၤနၢၤဝဲဒၣ်န့ၣ်လီၤ. အဃိန့ၣ် ပမ့ၢ်ကွၢ်ဝဲဒၣ် စီၤယိၤသးအတၢ်လီၤဆီဝဲဒၣ်တခါ ဘၣ်မနုၤအဃိအပၢ်အဲၣ်အီၤလဲၣ်. ပမ့ၢ်ကွၢ်ဝဲဒၣ် ဖဲ 37 န့ၣ် အပၢ်တဲအီၤ, နသးလဲၤကွၢ်နဝဲၢ်သ့ၣ်တဖၣ်, 37 ဆၢဖိ 12, 13 တုၤလၢ 15, 16 န့ၣ်, နသးလဲၤကွၢ်နဒီပုၢ်ဝဲၢ်သ့ၣ်တဖၣ် မ့ၢ်အကွၢ်သိအဆင်ပြေကစီဒီဧါ. ဖဲန့ၣ်ပထံၣ်ဘၣ်ဒၣ်လၢအဝဲဒၣ်လဲၤ, အပၢ်တဲအီၤရှဲက့ၤ, ဒီးလဲၤဝဲဒၣ်လၢရှဲက့ၤန့ၣ် တထံၣ်ဝဲဒၣ်ဘၣ်. မ့မ့ၢ်ပဝဲဖဲက့ၤလီၤ. အပၢ်ဧၢ တအိၣ်ဘၣ်, နဖိတဂီၤန့ၣ် အဝဲသ့ၣ်တကွၢ်သိဖဲန့ၣ်ဘၣ်, ဖဲက့ၤလီၤ. ဘၣ်ဆၣ်အဝဲဒၣ်ဟးသံကွၢ်ဝဲဒၣ်, တမ့ၢ်ဘၣ်ယဝဲၢ်တဂီၤအံၤ, သုထံၣ်ဘၣ်အလဲၤကွၢ်သိပျဲၢ်, ပှၤတဖုစီၤယၤကိာ်ဖိတ အါ တဲဒၣ်, ပနၢ်ဟူတဲလီၤအသး လၢကလဲၤဝဲဒၣ်ဆူဒိသၣ်န့ၣ်လီၤ. ဆိဒီး ဖဲအဆၢဖိ 17 လဲၤဝဲဒၣ်ဆူဒိသၣ်လီၤ. ပမ့ၢ်ကွၢ်ဝဲဒၣ်ရှဲက့ၤ ဒီးဒိသၣ်န့ၣ် တၢ်ဒ့စၢၤယံာ်ဝဲဒၣ် 15 မံလးညါ, မ့မ့ၢ်ယၤနၤနသးကလဲၤဧါ. စီၤယိၤသးအပၢ်အဲၣ်အီၤန့ၣ် မ့ၢ်လၢပှၤတဂၤလၢအဝဲဒၣ်ဒိကနၣ်ဝဲဒၣ် အပၢ်ကလုၢ်, ဒီးမ့ၢ်ပှၤတဂၤလၢ ဒ်အပၢ်တဲအီၤအသိးန့ၣ် အဝဲဒၣ်မၤဝဲလီၤ. အဃိန့ၣ် တနံၤညါအံၤ အဝဲမ့ၢ်ပှၤတဂၤလၢအဒိကနၣ်အပၢ်အကလုၢ်အဃိဒီးလဲၤဝဲဒၣ်န့ၣ်, ဖဲအဝဲလဲၤဝဲဒၣ်ဒီး အဒီပုၢ်ဝဲၢ်သ့ၣ်တဖၣ်ထံၣ်အီၤ, အဝဲဒၣ်ထံၣ်အဒီပုၢ်ဝဲၢ်သးခု, ဘၣ်ဆၣ်အဒီပုၢ်ဝဲၢ်သ့ၣ်တဖၣ်ထံၣ်အီၤဘၣ်မလဲၣ် အသးက့ၤအီၤ. အဃိန့ၣ် ပသးဖးကွၢ်, ပထံၣ်ဘၣ်ဝဲဒၣ် အဝဲသ့ၣ်တဖၣ်ကူၣ်ဝဲဒၣ်ဒ်လဲၣ်ဆိုတော့ ပကဖးသကိးနီၤ, ပမၤလိလံာ်စီဆှံ 1 မိၤၡ့ ဆၢဖးဒိၣ် 37 ဒီးအဆၢဖိ 19, 20, 17, 20 န့ၣ် ပမ့ၢ်ကွၢ်ဖဲန့ၣ် ပကထံၣ်ဘၣ်ဝဲဒၣ် အဒီပုၢ်ဝဲၢ်သ့ၣ်တဖၣ်အတၢ်သးက့ၤအီၤဂ့ၢ် ပဖးသကိးသ့လီၤ. တဲဝဲဒၣ်ဒ်လဲၣ်. ဒီးကတိၤလိာ်အသးဒီးစံးဝဲဒၣ်, ကွၢ်ကွၢ်, တၢ်မံမီၢ်အကစၢ်တဂၤဟဲဝဲလီၤ. ဒီးခဲကနံၣ်အံၤဟဲမီၢ်, မၤသံသကိးအီၤ, ဒီးတ့ၢ်လီၤကွံာ်အီၤလၢတၢ်ပူၤတပူၤပူၤတက့ၢ်. ဒီးပကစံးလၢဆၣ်ဖိကီၢ်ဖိအအၢတဒုအီၣ်ကွံာ်အီၤ, ဒီးအတၢ်မံမီၢ်တဖၣ်ကကဲထီၣ်ဒ်လဲၣ်ဒ်လဲၣ်န့ၣ် ပကထံၣ်ဘၣ်အီၤလီၤ. အခဲအံၤအဝဲသ့ၣ်တဖၣ်ကွၢ်ဝဲဒၣ်စီၤယိၤသးတလိၣ်ဘၣ်န့ၣ်လၢတၢ်မနုၤလဲၣ်. အဝဲဒၣ်မံမီၢ်ဝဲဒၣ်လၢကကဲထီၣ်ဘၣ်စီၤပၤလီၤ. အဃိန့ၣ် ပကမၤသံအီၤ, ပကတ့ၢ်လီၤလၢထံပူၤ အတၢ်မံမီၢ် ကကဲထီၣ်ဒ်လဲၣ်. အဃိန့ၣ် မ့ၢ်တၢ်တခါလၢပဝဲသ့ၣ်တဖၣ်ပဘၣ်ဆိကမိၣ်ဝဲဒၣ်, အဂ့ၢ်ဒ်လဲၣ် တုၤနသးက့ၣ်တၢ်လံန့ၣ် ပထံၣ်ဘၣ်လၢတၢ်မနုၤလဲၣ်, ကူၣ်အၢတၢ်, ဆၢမၤသံတၢ်, ဆၢမၤကီမၤခဲဝဲဒၣ် စီၤယိၤသးန့ၣ်လီၤ. အဃိယဖးဘၣ်ဒၣ်ဟ့တလး, အဝဲဒၣ်ဘၣ်မနုၤအဃိကဲထီၣ်ဝဲဒၣ်နၤစံး, ဒီးဘၣ်မၤသံပသ့ဝဲဒၣ်ပှၤယူဒၤဖိသ့ၣ်တဖၣ်ထဲလဲၣ်န့ၣ်, ဖဲအဘၢဆံးဒံးအခါန့ၣ် ဖှီၣ်နၤဧိၤ, အဝဲဒၣ်မ့ၢ်လဲၤဃ့အီၣ်တၢ်လၢ ကျးတဖျၢၣ်ဒီးပှၤနီၣ်ဂံၢ်အီၤ, ဒီးအါတက့ၢ်ပှၤဆါအီၣ်တၢ်န့ၣ်မ့ၢ်ဒၣ်ပှၤယူဒၤဖိသ့ၣ်တဖၣ်လၢပကိး Jew, အဃိအဝဲမၤတဂၤအ့ၣ် တနံၤသုကသ့ၣ်ညါဘၣ်ယဂ့ၢ်. အဃိဖဲအဝဲကဲထီၣ်တၢ်ခိၣ်တၢ်နၢ်မၤသံတကလုာ်နၤဝဲဒၣ် ပှၤယူဒၤဖိသ့ၣ်တဖၣ်လၢတၢ်အညိတခါအံၤလီၤ. အဃိတနံၤအံၤတၢ်လၢတၢ်သးက့ၣ်န့ၣ် ဟဲလၢပလဲၣ်ဒ်ပတဲတဘၣ်. ဘၣ်ဆၣ်မ့ၢ်တၢ်တခါလၢ နးမး တုၤလၢဟဲနုာ်လၢပပူၤန့ၣ်လီၤ. စီၤပံးပထံၣ်ဘၣ်ဒၣ်လၢမနုၤလဲၣ်, ဆါကွံာ်ဝဲဒၣ်အပုၢ်, ဆါကွံာ်ဝဲဒၣ်ဘျီန့ၣ် ကလဲၤကဲမုၢ်ဆါကုၢ်, နးနးယၤယၤ, နဒီပုၢ်ဝဲၢ်ကဒဲကဒဲ, နဆၢထံၣ်အီၤဒ်ကုၢ်, နဆၢထံၣ်အီၤဒ်ပှၤအကုၢ်အပှၤ, မ့ၢ်နဆၢထံၣ်အီၤ နဆၢထံၣ်မှံတဘျီဘျီ, မ့ၢ်ပှၤဒီပုၢ်ဝဲၢ်သ့ၣ်တဖုဒီး အဝဲဒၣ်ဆၢထံၣ်ဝဲဒၣ် ဒ်အမ့ၢ်ဝဲဒၣ်ကုၢ်န့ၣ်လီၤ. ဘၣ်ဆၣ်ပဝဲသ့ၣ်တဖၣ် ပမ့ၢ်ဖးဝဲဒၣ် 39 မူကၢ အဆၢဖိ 2, 3, 4 တုၤလၢ 6 န့ၣ် ပကဖးကွၢ်, ဖဲန့ၣ်ပထံၣ်ဘၣ်တၢ်မနုၤမၤသးလဲၣ်. တဲဝဲဒၣ်ဒ်လဲၣ်, 34 အဆၢဖိ 2 တုၤလၢ 6 န့ၣ်တဲလဲၣ်, ဒီးယွၤအိၣ်ဒီးစီၤယိၤသး, ဒီးမ့ၢ်ပှၤလၢအတၢ်မၤကဲထီၣ်တၢ်လီၤ. ဒီးအိၣ်ဝဲလၢအကစၢ်ပှၤအဲၤကူပတူးဖိအဟံၣ်ပူၤလီၤ. ဒီးအကစၢ်ထံၣ်ဘၣ်ဝဲလၢ ယွၤအိၣ်ဒီးအီၤ, ဒီးလၢယွၤဒုးကဲထီၣ်အတၢ်မၤလၢအစုပူၤခဲလၢာ်လီၤ. ဒီးစီၤယိၤသးဘၣ်ဘျုးဘၣ်ဖှိၣ်လၢအမဲာ်, ဒီးမၤအီၤလၢအခ့အပှၤအတၢ်လီၤ. ဒီးအဝဲဒၣ်ပာ်အီၤလၢပှၤဟံၣ်ဖိအခိၣ်, ဒီးကယဲၢ်တၢ်အိၣ်ဒီးအီၤန့ၣ် ပာ်ဝဲလၢအစုပူၤခဲလၢာ်လီၤ. ဒီးတၢ်မၤသးဖဲအပာ်အီၤလၢအပှၤဟံၣ်ဖိအခိၣ်, ဒီးလၢတၢ်အိၣ်ဒီးအီၤခဲလၢာ်အခိၣ်လံၤလံၤန့ၣ်, ယွၤဆိၣ်ဂ့ၤအဲၤကူပတူးဖိအဟံၣ်လၢစီၤယိၤသးအဃိလီၤ. ဒီးယွၤအတၢ်ဆိၣ်ဂ့ၤဘၣ်ကယဲၢ်တၢ်လၢအအိၣ်ဒီးအီၤလၢဟံၣ်ပူၤ, ဒီးလၢအအိၣ်လၢခိခဲလၢာ်လီၤ. ဒီးပာ်လီၤတဲာ်ကယဲၢ်တၢ်လၢအအိၣ်ဒီးအီၤခဲလၢာ် လၢစီၤယိၤသးအစုပူၤ, ဒီးတသ့ၣ်ညါဘၣ်တၢ်အိၣ်ဒီးအီၤနီတမံၤဘၣ်, သ့ၣ်ညါထဲတၢ်အီၣ်လၢအအီၣ်ဝဲလီၤ. ဒီးစီၤယိၤသးအက့ၢ်အဂီၤဂ့ၤ, ဒီးပကွၢ်အီၤဂ့ၤမး, မတၤဆၢဂ့ၤအီၤလဲၣ်. အဒီပုၢ်ဝဲၢ်ဆၢဂ့ၤအီၤဧါ, အဒီပုၢ်ဝဲၢ်အိၣ်ဒီးအီၤဧါ, အတၢ်ဆါကွံာ်အီၤ, အတၢ်ဆၢသံအီၤ, ဘၣ်ဆၣ်လီၤကမၢကမၣ်နီၤ, အဒီပုၢ်ဝဲၢ်မ့ၢ်တဆၢအိၣ်ဒီးအီၤ, အဒီပုၢ်ဝဲၢ်မ့ၢ်တအဲၣ်အီၤဘၣ်ဆၣ်, မတၤအိၣ်ဒီးအီၤလဲၣ်. ကွၢ်လံာ်စီဆှံ 2, 3, 4, 5 ကိးဆၢဒဲး, ကစၢ်ယွၤအိၣ်ဒီးစီၤယိၤသးလီၤ. လၢအကတၢၢ်န့ၣ် အဝဲ conclude ဝဲဖဲအဆၢဖိ 6 ကတၢၢ်တဲလဲၣ်, ပကွၢ်အီၤဂ့ၤလီၤ. ကုၢ်န့ၣ်နကွၢ်ကဂ့ၤတဘျီဘျီန့ၣ်, ဘၣ်ဆၣ်တနံၤညါအံၤန့ၣ် ပထံၣ်ဘၣ်လၢကစၢ်ယွၤအိၣ်ဒီးအီၤ လဲၤတုၤအလီၢ်ဘၣ်ဘျုးနၤ တကးဒံးဘၣ်ကဲဘၣ်ဟံၣ်အခိၣ် တုၤဒၣ်လဲာ် ပထံၣ်ဘၣ်ဝဲဒၣ်လၢ တဲဝဲဒၣ် နကွၢ်အီၤဂ့ၤမးလီၤ. အဃိန့ၣ် ပထံၣ်ဘၣ်ဝဲဒၣ်တၢ်လီၤဆီတခါ လၢစီၤယိၤသး အဒီပုၢ်ဝဲၢ်သ့ၣ်တဖၣ်ဒ်ကူၣ်အီၤအမျိုးမျိုးလီၤ. ဒ်သိးကဟါမၢ်, ဒ်သိးအတၢ်မံမီၢ်ကလီၤဖျုကွံာ်, ကလဲၤကဲဘၣ်ကုၢ်, ဒီးပှၤမၤဟးဂီၤလီၤ ပမ့ၢ်တဲအီၤ ဘၣ်ဆၣ် ဖဲအဝဲလဲၤဝဲဒၣ်အလီၢ် တတီၤဂ့ၤတတီၤဂ့ၤန့ၣ် ပထံၣ်ဘၣ်လၢကစၢ်ယွၤအိၣ်ဒီးအီၤ, ကစၢ်ယွၤဆိၣ်ဂ့ၤအီၤ, ဒီးကစၢ်ယွၤဒုးဘၣ်ဘျုးဘၣ်ဖှိၣ်အီၤ, ဒီးနကွၢ်အီၤန့ၣ် တဂၤလၢကုၢ်ဖဲန့ၣ် နကွၢ်အီၤဒ်လဲၣ်, ဂ့ၤမးလီၤ. အဃိတနံၤအံၤ ပဝဲသ့ၣ်တဖၣ်တနီၤနီၤ, ပဝဲပှၤတနီၤနီၤ ပအိၣ်ဒီးပတၢ်တိာ်လၢအဂ့ၤ, ဘၣ်ဆၣ်ပှၤတဆၢထံၣ်ပှၤဒ်ပတၢ်တိာ်အသိးဘၣ်. ပှၤဆၢထံၣ်လၢပကဲထီၣ်ဒ်အံၤ ပပဝးပျဲၢ်, ဘၣ်ဆၣ်တၢ်လၢပှၤကညီန့ၣ် ပှၤဆါအီၤသ့ဒၣ်နနီၢ်ခိလီၤ. နတၢ်ကူၣ်လၢကစၢ်ယွၤကူၣ်န့ၣ် သုကနၣ်ပှၤဆါအီၤသ့ဧါ. ကစၢ်ယွၤတိာ်ပာ်တၢ်လၢနဂီၢ်န့ၣ် ပှၤဆါအီၤသ့ဧါ. ကစၢ်ယွၤအီၤကဆါအီၤနၤ, တဆါအီၤနၤဘၣ်. အဃိန့ၣ် တနံၤညါအံၤ ပှၤကညီကမၤအီၤဒ်လဲၣ်ဒ်လဲၣ်, တၢ်လၢစီၤယိၤသးန့ၣ် ဘၣ်အိၣ်မူဝဲဒၣ်လၢပှၤကညီအကၠဲၣ်, အကၠဲၣ်အဂီၢ် အဝဲအကၠဲၣ်အိၣ်မူဝဲတဖျါ, တၢ်လၢအဝဲကၠဲၣ်တဲဝဲ ဘၣ်ဆၣ်ဘၣ်အိၣ်မူဝဲဒၣ်ပှၤကညီအကၠဲၣ်, ဘၣ်ဆၣ်လၢအဝဲအိၣ်မူဝဲဒၣ်ပှၤကညီအကၠဲၣ်ဒၣ်လဲာ်န့ၣ်, မ့ၢ်ပှၤတဂၤလၢအဝဲဒၣ်အိၣ်ဒီးကစၢ်ယွၤအဃိန့ၣ်, ကစၢ်ယွၤအိၣ်ဒီးအီၤလၢအတုၤဝဲတၢ်လီၢ်တတီၤဂ့ၤတတီၤဂ့ၤလီၤ. ပမ့ၢ်ကွၢ်အဘူးကတၢၢ် အဝဲသ့ၣ်တဖၣ်တ့ၢ်လီၤလၢထံပူၤ, တၢ်လၢအံၣ်စရ့လးန့ၣ် ထံပူၤအိၣ်ဝဲဒၣ်ခံမံၤ, ထံပူၤတၢတမံၤန့ၣ် မ့ၢ်ဝဲဒၣ်ထံပူၤလၢ စီၤအံၤစဲး, စီၤအၤဘြၤဟၣ်သ့ၣ်တဖၣ်ခူၣ်ဝဲကိးဒၣ်ထံမူအပူၤ, အဝဲသ့ၣ်တဖၣ်ဒ်န့ၣ် မ့ၢ်ထံတခါလၢထံအိၣ်, ဘၣ်ဆၣ်ထံအိၣ်ဝဲဒၣ်ခံမံၤတမံၤန့ၣ် ကိးဒၣ်လၢတၢ်ပူၤ, ပှၤခူၣ်ဝဲဒၣ် ဘၣ်ဆၣ်ထံအိၣ်ဒၣ်လၢတၢ်စူၤခါလီၤ. တၢ်ကိၢ်ခါထံတအိၣ်ဘၣ်. စီၤအဝဲသ့ၣ်တဖၣ်ခူၣ်လီၤဒၣ်မနုၤလဲၣ်, အခီပညီန့ၣ် အဝဲသ့ၣ်ကမၤသံဝဲဒၣ်ပှၤတဂၤအံၤလီၤ. ဘၣ်ဆၣ်ဖဲစီၤယိၤသးအိၣ်လၢတၢ်ပူၤဒီးကိးမၤစၢၤယၤ မၤစၢၤယၤတခါန့ၣ် ဖဲန့ၣ်အဝဲသ့ၣ်တဖၣ်ဘၣ်မနုၤလဲၣ်, အီၣ်ဃံတဘ့ၣ်န့ၣ်ဘၣ်မၤဝဲဒ်လဲၣ်, ဖှူဝဲလၢတၢ်မနုၤလဲၣ်, သိဖိအသွံၣ်, အီၣ်ဃံတဘ့ၣ်န့ၣ် အဝဲသ့ၣ်န့ၢ်လီၤဝဲဒၣ်လၢတၢ်သွံၣ်တခါအံၤ အါယၤပှၤယၤလီၤ. လၢန့ၣ်အီၤကိးမၤစၢၤယၤလံအီၤန့ၣ် နံၤကဝဲၤပျီၢ်ကဒီးလၢအတၢ်တိာ်လၢပှဲၤလံ. အဃိတၢ်တိာ်တၢတခါ စီၤယိၤသးအအီၣ်ဃံဘၣ်တၢ်မၤအီၤဒ်လဲၣ်, တၢ်မၤဘၣ်အၢအီၤလၢ တၢ်သွံၣ်, ဒ်သိးအဝဲဒၣ်ကဟါမၢ်ကွံာ်ဝဲဒၣ်န့ၣ်လီၤ. ဘၣ်ဆၣ်တၢ်လၢကစၢ်ယွၤတၢ်ရဲၣ်တၢ်ကျဲၤန့ၣ် တမ့ၢ်လၢစီၤယိၤသးအိၣ်17နံၣ်မးဘၣ်နီၤ. ပမ့ၢ်ကွၢ်ထါစံးထီၣ်ပတြၢၤ 139 ဆၢဖိ 19 န့ၣ် လၢနအိၣ်လၢမိၢ်ဒၢလီၢ်ပူၤလံၤလံၤ, နမ့ၢ်တၢ်တလိၣ်အဆၢကတီၢ်ဒၣ်လဲာ်န့ၣ်, ယသ့ၣ်ညါနမုၢ်နံၤမုၢ်သီခဲလၢာ်အဃိန့ၣ်, တၢ်လၢပှၤအံၣ်ၡမၤအ့လးဖိလၢအဟးပှ့ၤကုၢ်န့ၣ် အဝဲသ့ၣ်ဟးသရံးဝဲ သၢနံၣ်မးတဘျီ အဝဲသ့ၣ်ဟဲတုၤဝဲဒၣ်လၢဒိသၣ်လီၤ. သၢနံၣ်မးတဘျီ, စီၤယိၤသး, ပှၤမ့ၢ်တအ့ၣ်လိာ်ဘၣ်ဖျိလၢထံပူၤလၢတမ့ၢ်ဝဲဒၣ် နံၣ်လၢပှၤအံၣ်ၡမၤအ့လးဖိသ့ၣ်တဖၣ်ဟဲတုၤန့ၣ် ကသံလၢထံပူၤလီၤ. ဘၣ်ဆၣ်တနံၤညါအံၤ ပှၤကညီဒ်ဆၢသံနၤ, ပှၤကညီဒ်ဆၢနံကယၤနံနၤ, ထဲလဲၣ်ထဲလဲၣ်ဘၣ်ဆၣ် ကစၢ်ယွၤအိၣ်ဒီးအတၢ်သုးတၢ်ကျဲၤ လၢအကျဲၤဝဲဒၣ် လၢပှၤကညီနၢ်တပၢၢ်ဘၣ်န့ၣ် အိၣ်ဝဲဒၣ် လၢပှၤကညီအတၢ်သုးတၢ်ကျဲၤအလီၢ်ခံန့ၣ်လီၤန့ၣ်, မ့ၢ်တၢ်ဂ့ၢ်တၢတခါ လၢပှၤကမၤဘၣ်အၢမုၢ်ဆါပအီကံ, ပှၤကမၤဘၣ်အၢမုၢ်ဆါပတၢ်အိၣ်မူပတၢ်မံမီၢ်မုၢ်ဆါ, ကစၢ်ယွၤအဝဲဒၣ် တဟ့ၣ်ဝဲဒၣ်အခွဲးလၢ နတၢ်မ့ၢ်တၢ်ဒ် ပှၤဆါအီၤတသ့ဘၣ်န့ၣ် မ့ၢ်တၢ်တခါလၢပထံၣ်ဘၣ်ဝဲဒၣ် လၢတၢ်ဂ့ၢ်တၢတခါအပူၤန့ၣ်လီၤ. တၢ်ဂ့ၢ်ခံခါတခါ ပကဖးသကိး, 37, 39 အဆၢဖိ7တုၤလၢ 10 န့ၣ် ပကထံၣ်ဝဲဒၣ် မ့ၢ်တၢ်မနုၤအဂ့ၢ်အကျိၤလဲၣ်. ဖးကွၢ်, ဒီးတၢ်မၤအသး လၢတၢ်တဖၣ်န့ၣ်အလီၢ်ခံ, အကစၢ်အမါတဂၤ ဒိထီၣ်အမဲာ်လၢစီၤယိၤသးအအိၣ်, ဒီးစံးဝဲဒၣ်, မံဃုာ်ဒီးယၤတက့ၢ်. ဒီးဂ့ၢ်လိာ်ဝဲ, ဒီးစံးဘၣ်အကစၢ်အမါ, ကွၢ်ကွၢ်, ယကစၢ်တသ့ၣ်ညါဘၣ်တၢ်အိၣ်ဒီးယၤလၢဟံၣ်ပူၤ, ဒီးပာ်လီၤတဲာ်ကယဲၢ်တၢ်လၢအအိၣ်ဒီးအီၤ လၢယစုပူၤခဲလၢာ်လံ. တၢ်ဒိးန့ၢ်ယၤလၢဟံၣ်ပူၤအံၤ တအိၣ်ဘၣ်, ဒီးတတြီဃာ်ဘၣ်တၢ်လၢယၤနီတမံၤဘၣ်. တြီဃာ်ထဲနၤတဂၤဧိၤ, လၢနမ့ၢ်အမါအဃိလီၤ. ဒီးယကမၤတၢ်အၢတၢ်သီအဒိၣ်အယိာ်တမံၤအံၤ, ဒီးမၤကမၣ်ဘၣ်ယွၤဒ်လဲၣ်. ဒီးတၢ်မၤအသးဖဲအကတိၤတၢ်ဒီးစီၤယိၤသး တနံၤဘၣ်တနံၤ, တနံၤဘၣ်တနံၤဒီး, မံလၢအကပၤမ့ၢ်ဂ့ၤ, အိၣ်ဒီးအီၤမ့ၢ်ဂ့ၤ, တကနၣ်ဘၣ်အကလုၢ်ဘၣ်. ဖးစဲးဖး 11 တဲလဲၣ်, ဒီးတၢ်မၤအသးလၢဖဲအကတိၢ်န့ၢ်ဃၣ်ဃၣ်, စီၤယိၤသးလဲၤနုာ်လၢဟံၣ်ပူၤ, ဒ်သိးအကမၤတၢ်မၤ, ဒီးဟံၣ်ဖိပိာ်ခွါတအိၣ်ဘၣ်လၢဟံၣ်ပူၤနီတဂၤဘၣ်. ဒီးအဝဲဒၣ်ဖီၣ်န့ၢ်အီၤလၢအယၣ်, အီၤစံးဝဲဒၣ်, မံဃုာ်ဒီးယၤတက့ၢ်. ဒီးလဲၤသဒၣ်အယၣ်လၢအစုပူၤဒီးဃ့ၢ်ဝဲ, ဒီးဟးဂီၤဝဲဆူခိလီၤ. တၢ်ဂ့ၢ်ခံခါတခါ လၢပမၤလိန့ၢ်ဘၣ်န့ၣ် စီၤယိၤသးသိၣ်လိပှၤလၢတၢ်ကီတၢ်ခဲအဆၢကတီၢ်န့ၣ် မ့ၢ်ဒၣ်တၢ်ဃ့ၢ်ထူၣ်ဖျဲးလၢသွံၣ်ထံတၢ်လ့ပစီကျဲန့ၣ် မ့ၢ်တၢ်အဂ့ၤကတၢၢ်လၢပဟးဆှဲးတၢ်အၢလီၤ. မုၢ်ဂၤအဒီပုၢ်ဝဲၢ်သ့ၣ်တဖၣ်မၤဟးဂီၤတၢ်မနုၤလဲၣ်. အဝဲဒၣ်အနီၢ်ခိ နီၢ်အတၢ်မံမီၢ်တမ့ၢ်, ကဲ, အဝဲဒၣ်လဲၤတုၤလၢစီၤပိာ်ထံဖၣ်အဟံၣ်ဟိးထီၣ်လံဧါ. ဖံပထံၣ်ဘၣ်ဒီးလၢတၢ်မနုၤလဲၣ်. စီၤပိာ်ထံဖၣ်အမါန့ၣ် တၢ်ပှၤ 17 နံၣ်တဂၤ နဆိကမိၣ်ကွၢ် သွံၣ်ထံဆူၣ်ဒိၣ်တၢ်ဂ့ၤဒိၣ်ထီၣ်သီ, စရီဖံန့ၣ် ပထံၣ်ဘၣ်ဝဲဒၣ် ပှၤအမါတဂၤအံၤန့ၣ် အတၢ်ဟဲလ့ပစီန့ၣ် အဝဲဒၣ်လၢတၢ်ကူၣ်သ့န့ၣ် အိၣ်ဝဲဒၣ်လၢအယံၤလီၤ. ဟးဆှဲးဝဲဒၣ်ယံာ်ယံာ်န့ၣ်လီၤ. ဘၣ်ဆၣ် အဝဲဒၣ်တၢ်လ့ပစီတခါအံၤ ဒ်ယံာ်မၤသးဒ်လဲၣ်. ဒ်ဆူၣ်ထီၣ် ဒ်ဆူၣ်ထီၣ်ဆိ, မုၢ်ကတၢ်လ့ပစီလၢနီၢ်ခိစီၤယိၤသးမၤအီၤနၢၤ, အကဟဲအသီတခါတၢ်မနုၤလဲၣ်. နီၢ်သး, စီၤနီၢ်သးတၢ်လ့ပစီလၢကမၤဟးဂီၤအီၤန့ၣ် စီၤယိၤသးဟ့ၣ်ပှၤတၢ်အဒိလၢတၢ်မနုၤလဲၣ်, ဂဲၤဆၢထၢၣ်ဃ့ၢ်လီၤ. အဒီပုၢ်ဝဲၢ်မုၣ်အိၣ်တဂၤ, အဝဲလဲၤမၤတၢ်လၢထံဂၤကီၢ်ဂၤ, ဒီးအကစၢ်န့ၣ် ကွၢ်အီၤဂ့ၤန့ၣ်, ဒီးကွၢ်အီၤဂ့ၤ အဝဲန့ၣ်မ့ၢ်ပှၤယိယိဖိတချုးမ့ၢ်ဘါယွၤ, ပှၤယိယိသးသးလၢမ့ၢ်ပှၤကတိၤတၢ်လီၢ်အကီၢ်တသ့စါ, ဖဲန့ၣ်အကစၢ်န့ၣ် အတၢ်ကူၣ်အၢအီၤ ဒီးတဲအီၤ, ယကွၢ်န့ၣ် နဂံၢ်နဘါန့ၣ်လိၣ်ဝဲဒၣ်, အဃိန့ၣ်အိၣ်ကသံၣ်တခါအံၤ, အဝဲနမ့ၢ်အိၣ်န့ၣ် နဂံၢ်နဘါပှဲၤလီၤ. ဖဲန့ၣ်အဝဲသ့ၣ်နီၣ်ဝဲဒၣ်လၢအမိၢ်, ဟ့ၣ်, ယဲယဟဲအိၣ်ဘၣ်လၢ နိုင်ငံခြား န့ၣ် ကသံၣ်ကသီတခါအံၤတလိၣ်ဘၣ်, ယကွၢ်ဆှၢန့ၢ်ယမိၢ်, ဒီးအဝဲဒၣ်မ့ၢ်တဲလၢအဖုၣ်န့ၣ်, မ့ၢ်ကအကစၢ်တဂၤဟ့ၣ်အီၤကသံၣ်တခါအံၤန့ၣ်, အဝဲဒၣ်ဆှၢဝဲဒၣ်လၢအမိၢ်အအိၣ်လီၤ. တၢ်လီၤကမၢကမၣ်တခါန့ၣ်, အမိၢ်န့ၣ် ဖဲအအိၣ်ကသံၣ်ဖီၣ်တခါအံၤ, ကွဲးန့ၢ်အဖိမုၣ်လံ, ဖိမုၣ်, နဆှၢန့ၢ်ယၤကသံၣ်ဖီၣ်မနုၤခါ, ယအိၣ်ယမံဒီနၤတန့ၢ်ဘၣ်. တၢ်မိၢ်ဟူးဂဲၤဟူးဂဲၤအသးဒီနၤလီၤ. ဖဲန့ၣ်န့ၣ် အဝဲလၢခံက့ၤဃုသ့ၣ်ညါဝဲဒၣ် ကသံၣ်လၢအကစၢ်ဟ့ၣ်အီၤလၢ အိ နမ့ၢ်အိၣ်နကမၤန့ၢ်တၢ်ဂံၢ်တၢ်ဘါန့ၣ်, မ့ၢ်ဒၣ်တၢ်ဟ့ၣ်ဂံၢ်ဟ့ၣ်ဘါဝဲဒၣ် တၢ်မုာ်ဖံးမုာ်ညၣ်အကသံၣ်အီၤ. ဘၣ်ဆၣ်ပှၤတဂၤလၢဘၣ်မနုၤလဲၣ်, အလဲၤတၢ်ဒီးကစၢ်ယွၤ, အဝဲတအိၣ်ဘၣ်ဝဲနီတခွးဃီ အကစၢ်ဒၣ်လဲာ် ကမၢကမၣ်တၢ်တဂၤအံၤအိၣ်ကသံၣ်ယဲၢ်သးန့ၣ်, ဘၣ်မနုၤအဃိ အပုံစံတပြောင်းလဲန့ၣ်, မ့ၢ်တၢ်တခါ လၢအဝဲဒၣ်အုၣ်က့ၤသးဒီးပနၢ်ဟူဒီးပဘ့ၣ်ဒီးဃဲးအီၤလီၤ. အဃိန့ၣ် တနံၤညါအံၤန့ၣ် ပထံၣ်ဘၣ်လၢစီၤယိၤသး အဝဲဒၣ်န့ၣ် တၢ်လ့ပစီဖဲပထံၣ်ဘၣ်လၢတၢ်မနုၤလဲၣ်, တဲဝဲဒၣ်ဟံၣ်ဒီတဖျၢၣ်န့ၣ် ယကစၢ်န့ၣ် အါယၤလၢာ်လံ, အိၣ်ဒီးနၤတဂၤလီၤ လၢနမ့ၢ်အမါအဃိ, ဒီးယကမၤကမၣ်ကစၢ်ယွၤ, ဒီးမၤတၢ်အၢတၢ်သီဒိၣ်ဒိၣ်မုၢ်မုၢ်တမံၤအံၤဒုးယတမၤဘၣ်. စီၤပထံၣ်ဘၣ်ဝဲဒၣ် တၢ်လ့ပစီသ့ၣ်တဖၣ်အံၤ အတၢ်ဟဲမံလၢအဃၢၤ, အတၢ်အိၣ်ဝဲဒၣ်လၢအကပၤ, ဒီးအတၢ်ကွဲန့ၢ်လွဲန့ၢ်အီၤကိးမုၢ်နံၤလီၤ. လၢလံာ်စီဆှံပူၤန့ၣ် ပှၤနစၤရံ, တၢ်လၢပှၤနစၤရံဖိန့ၣ် မ့ၢ်ပှၤလၢဘၣ်တၢ်ဃုထၢအီၤ လၢမိၢ်ဒၢလီၢ်ပူၤလံၤလံၤလီၤ. အဝဲသ့ၣ်န့ၣ် တဘၣ်အိၣ်သံဘၣ်, တဘၣ်တံာ်အခိၣ်သုဘၣ်, တဘၣ်မၤကမၣ်ကစၢ်ယွၤအတၢ်သိၣ်တၢ်သီဘၣ်. လၢလံာ်စီဆှံပူၤ ပှၤအဂံၢ်ဆူၣ်ကတၢၢ် မ့ၢ်စီၤၡံၣ်ၡိၣ်လီၤ. ဘၣ်ဆၣ်စီၤၡံၣ်ၡိၣ် အဂံၢ်ဆူၣ်ဘါဆူၣ်အံၤန့ၣ် ပှၤလၢသ့ၣ်ညါအီၤအဆိကတၢၢ်န့ၣ် မ့ၢ်ဒၣ်ပိာ်မုၣ်တဂၤ လၢအဝဲအိၣ်လၢအကပၤ, အဝဲပာ်အီၤဒ်အမါတဂၤလၢ တဲပျးယၤနတၢ်ဂံၢ်ဆူၣ်ဘါဆူၣ် နတဲနအဲၣ်ယၤဆိ စီၤၡံၣ်ၡိၣ်ဂံၢ်ဆူၣ်ဘါဆူၣ်ဖးဒိၣ် ဒီးမ့ၢ်ယွၤအပှၤဃုထၢအဃိန့ၣ် အဝဲတဲဝဲဒၣ် နမ့ၢ်ထးယခိၣ်လၢ အန့ၣ်ထးနွံဘိၣ်န့ၣ် ယဂံၢ်ယဘါတအိၣ်လၢၤဘၣ်. ဘၣ်ဆၣ်အမါန့ၣ် အတၢ်အိၣ်လၢ နတအဲၣ်ယၤဘၣ် နတဲနအဲၣ်ယၤ ဖဲန့ၣ်ပထံၣ်ဘၣ်ဝဲဒၣ် မတၤမးဒုးစီၤၡံၣ်ၡိၣ်တနၢၤ ဘၣ်ဆၣ်တၢ်အိၣ်လၢအကပၤ လၢအမ့ၢ်ဒၣ်အမါလၢနီၢ်တလံလါန့ၣ် အဃိ ပဝဲပလဲၤထီၣ်လံာ်စီဆှံကၠိအခါန့ၣ် ပသရၣ်ကၠိခိၣ်တဲဝဲ တၢ်လၢတၢ်လ့ပစီန့ၣ် တဘၣ်အိၣ်လၢအခိၣ်ဒူတဂ့ၤ, တဘၣ်တၤတၢ်ဒီးအီၤတဂ့ၤ. အဃိန့ၣ် ပသရၣ်ကၠိခိၣ်တဲဝဲဒၣ်ဒ်လဲၣ်. နီၢ်တလံလါကွၢ်ထီၣ်ဝဲဒၣ် စီၤၡံၣ်ၡိၣ်အမဲာ်ဖိလၢမဲာ်ချံဖိပံာ်ကလါပံာ်ကလါလီၤတဲဒၣ်, ၡိၣ်ၡိၣ် နလီအီၣ်ယၤနၤလဲၣ်. စီၤၡံၣ်ၡိၣ်တူၢ်တပှဲၤ, စီၤၡံၣ်ၡိၣ်တူၢ်တပှဲၤ. အက့စ့ၢ်ကီး ယဆိကမိၣ်စီၤယိၤသးန့ၣ် စီၤပူၤတံၤဖၣ်အမါကကိး ယီဖိ, ယီယီ, အဃိန့ၣ် ယဆိကမိၣ် မၤတဂ့ၤနၤ, တၢ်တခါအံၤ ပမၤတနၢၤဘၣ်. အဃိန့ၣ် ပထံၣ်ဘၣ်လၢတၢ်မနုၤလဲၣ်, အဝဲဒၣ် တမၤဝဲ လၢခံန့ၣ်လၢဟံၣ်မတၤမးတအိၣ်လၢၤ အကစၢ်မုၢ်တဲအီၤန့ၣ် တနံၤညါအံၤဒ် free လီၤ, မတၤမးတအိၣ်. အဃိန့ၣ် ဟဲအိၣ်ဒ်သိးယၤ, အိၣ်ဃုာ်ဒီးယၤ. စီၤယိၤသးသ့ၣ်ညါဝဲ အဝဲဒၣ်အကစၢ်ယွၤအံၤန့ၣ် အဝဲအိၣ်ဒီးယွၤထီဘိတကးဒံးဘၣ်, ယွၤအိၣ်ဒီးထီဘိတဲဒၣ်, ယကမၤတၢ်အၢတၢ်သီဒ်အံၤ ယကစၢ်တကးဘၣ်. အဃိပထံၣ်ဘၣ်ဝဲဒၣ် အဝဲဒၣ်လဲၤနုာ်ဝဲဒၣ်လၢပှၤအဒၢးပူၤဒီးဟဲက့ၤထီၣ်ဝဲဒၣ်န့ၣ် ခီဖျိလၢ တမံဃုာ်ဝဲဒၣ်ဒီး စီၤပူၤတံၤဖၣ်အမါအဃိန့ၣ် အအီက့ၤခံဘ့ၣ်တဘ့ၣ် လၢအကၤဝဲ ဘၣ်တၢ်မၤညၣ်ပြဲးကဒီးလီၤ. အဃိစီၤယိၤသးန့ၣ် အကၠီပာ်ဒီး တၢ်မနုၤလဲၣ်, အီက့ၤနီၤ, အီက့ၤတၢတဘ့ၣ်အီၤဘၣ်မနုၤလဲၣ်, တၢ်ဒုးဘၣ်အၢလၢတၢ်သွံၣ်, ခံဘ့ၣ်တဘ့ၣ်အီၤတၢ်မနုၤလဲၣ်, တၢ်ဒုးပာ်ဒ့ၣ်ပာ်ကမၣ်ကဒီးလၢ အဝၤဟဲက့ၤဘျီန့ၣ် စီၤပူၤတံၤဖၣ်ဟဲက့ၤဘျီတဲဒၣ် နကုၢ်တဂၤ လၢနဟဲက့ၤကိးန့ၣ် အဝဲသးကမၤဆူၣ်ယၤ နထံၣ်ဧါလံအီက့ၤ. စီၤပ့ပထံၣ်ယၤဒီး အဝဲဒၣ်ဘၣ်ဃ့ၢ်ဝဲဒၣ်, ဃ့ၢ်ဝဲဒၣ်လံဘၣ်မနုၤလဲၣ်, အဝဲဒၣ်အအီကံတဘ့ၣ်အံၤ ဆှၢကဒီးလၢတၢ်မနုၤလဲၣ် ဃိာ်ပူၤစ့ၢ်ကီးန့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ်ပဘၣ်ဆိကမိၣ်, ယဖးကွၢ်ဒၣ်လၢကီၢ်အမဲရကၤ တဲဝဲဒၣ် ပှၤသးစၢ်လၢအထီၣ်ဖၠၣ်ဆိကမိၣ်, ဒီးပှၤသးစၢ်လၢအထီၣ်တီၤထီကၠိသ့ၣ်တဖၣ်န့ၣ် ဘၣ်ဃးဒီးမုၢ်ခါတၢ်ဘၣ်ထွဲန့ၣ်, ဖဲအဝဲသ့ၣ်ထီၣ်တီၤထီကၠိဒီးဖၠၣ်ဆိကမိၣ်န့ၣ်, သးစၢ်အဂၤ 40 မျးကယၤယၤန့ၣ် အတွေ့အကြုံအိၣ်ပြီးသားလံ. စီၤယိၤသး သးရှင်း brain လၢကစၢ်ယွၤမဲာ်ညါစီဆှံဒၣ်ထီဘိန့ၣ်လီၤ. အဃိန့ၣ် တနံၤအံၤမ့ၢ်တၢ်တခါ လၢပဘၣ်ဆိကမိၣ်, ပဘၣ်ဆိကမိၣ်က့ၤ, အဝဲဒၣ်ဃ့ၢ်ဝဲဒၣ်, ဒီးမ့ၢ်တၢ်တခါလၢအဂ့ၤကတၢၢ်လီၤ. တနံၤအံၤစီၤယိၤသးသိၣ်လိပှၤ တၢ်လ့ပစီဒ်တဘၣ်အိၣ်ဘူးဒီးတဂ့ၤ, ဃ့ၢ်ဝဲဒၣ်, အတၢ်မံမီၢ်ဒ်န့ၣ် လၢကကဲထီၣ်စီၤပၤ, ဒီးကဲဘၣ်ဝဲဒၣ်ကုၢ်, အခဲအံၤန့ၣ် ခီဖျိလၢအဝဲဒၣ်အိၣ်မူကဒီးလၢကစၢ်ယွၤအဂီၢ် စီစီဆှံဆှံအီက့ၤခံဘ့ၣ်တဘ့ၣ်, ဘၣ်တၢ်မၤညၣ်ကဒီး ဒီးအဝဲလဲၤတုၤဝဲဒၣ်လၢဃိာ်ပူၤန့ၣ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် ပတပာ်သူၣ်ပာ်သး, တဲဝဲဒၣ်လၢအမဲရကၤအကီၢ်ပူၤန့ၣ် တနံၤတနံၤန့ၣ် ပှၤသူၣ်စၢ်သးဘီၣ်ပိာ်မုၣ်ဖိလၢအဒိၣ်ထီၣ်သီသ့ၣ်တဖၣ်န့ၣ် တနံၤတနံၤန့ၣ် မၤလီၤတဲာ်ဝဲဒၣ်အဖိန့ၣ် တနံၤတနံၤန့ၣ် တစှၤန့ၣ် အဂၤ 4000 ဘၣ်လီၤ. ပှၤသံလၢ cancer, ပှၤသံလၢ accident ထဲး, ပှၤမၤသံပှၤဖိလၢနီၢ်ဒီမါဝၤတဖျီသးဒီး အိၣ်ဝဲဒၣ်ဒ်သိးသိးန့ၣ် အါဝဲန့ၣ်, အါန့ၢ် cancer, ဒီးအါန့ၢ်ပှၤသံလၢ accident သ့ၣ်တဖၣ်လီၤ. တၢ်ဒ်သ့ၣ်တဖၣ် စီၤယိၤသး အဝဲဒၣ် control ဝဲဒၣ်အသး ခီဖျိလၢတၢ်ဃ့ၢ်ထူၣ်ဖျဲး, အဃိသိၣ်လိပဝဲသ့ၣ်တဖၣ်လၢတၢ်မနုၤလဲၣ်, တၢ်ကွၢ်ဆၢၣ်မဲာ် တၢ်လ့ပစီသ့ၣ်တဖၣ်လၢအဘၣ်အီၤန့ၣ် အဝဲဃ့ၢ်ထူၣ်ဖျဲးဝဲဒၣ် လၢ အဝဲဒၣ်ယွၤအလၤကပီၤကအိၣ်ဖျါထီၣ်လီၤ. အအံၤမ့ၢ်တၢ်တခါ လၢပမၤလိန့ၢ်ဘၣ်လၢလံာ်စီဆှံတဆၢအံၤအပူၤ, ဒီးမ့ၢ်တၢ်တခါလၢပဘၣ်ဆိကမိၣ်စ့ၢ်ကီးန့ၣ်လီၤ. ကဲပကွၢ်အသီတဆၢ, ဖဲ 39, 39, ဖဲပကထံၣ်ဘၣ်ဒၣ်န့ၣ်, ဖဲပကကွၢ်ဝဲဒၣ်ဖဲ 19 န့ၣ်, ပကွၢ်ဖဲ 19 န့ၣ်တဲဒ်လဲၣ်, တၢ်မၤအသးတုၤကစၢ်နၢ်ဟူအမါအတၢ်ကတိၤ လၢအကတိၤဒီးအီၤ, ဒီးစံးဝဲလၢ နကုၢ်ဖိတဂၤမၤယၤဒ်တၢ်ကတိၤတဖၣ်အံၤအသိးလီၤ. ဒီးအသးထီၣ်ကဲထီၣ်ဝဲလီၤ. အခီပညီန့ၣ် မုၢ်ဂၢၤပမ့ၢ်ဖးဒၣ်လၢအဖီခိၣ် ဖဲ 16 တုၤလၢ 19 ဖဲန့ၣ်ဖျါ အဃိန့ၣ် ပဘၣ်နၢ်ပၢၢ်ဝဲဒၣ် အအံၤလံာ်စီဆှံကွဲးနီၤ, ပမၤတၢ်ဂ့ၤဘၣ်ဆၣ် ပဘၣ်တၢ်ကီတၢ်ခဲသ့, အအံၤလံာ်စီဆှံကွဲးနီၤ, လံာ်စီဆှံအီၤသိၣ်လိကး ပမ့ၢ်လဲၤတၢ်ဒ်တၢ်ဘၣ်ကစၢ်အသးခဲလၢာ်န့ၣ် ဘၣ်မနုၤလဲၣ် ပသးတဘၣ်တၢ်ကီတၢ်ခဲဘၣ်ဟီ, ဘၣ်ဆၣ်တနံၤညါအံၤန့ၣ် လံာ်စီဆှံသိၣ်လိပှၤ ပမၤတၢ်ဂ့ၤဘၣ်ဆၣ် ပဘၣ်တၢ်ကီတၢ်ခဲသ့, အခံစီၤယိၤသးဃဲၤဆၢထၢၣ်ဃ့ၢ်န့ၣ်တဂ့ၤ, တဘၣ်ကစၢ်ယွၤအသး, ဘၣ်ကစၢ်ယွၤအသး ဘၣ်ဆၣ် ပထံၣ်ဘၣ်ဝဲဒၣ်လၢ အဝဲဒၣ် ဘၣ်ကွၢ်ဆၢၣ်မဲာ်တၢ် ဒ်နးန့ၢ်ဒံးပှၤကုၢ်ဖိတဂၤအသိး အဝဲကကဲထီၣ်ပှၤဃိာ်ဖိတဂၤလီၤ. စီၤတၢ်တခါအံၤဆိကမိၣ်တမ့ၢ်ထဲဒီပုၢ်ဝဲၢ်တဖုလၢၤ ဒီပုၢ်ဝဲၢ်ကိးမုၢ်ဂၢၤစီၤပၤထံဖၣ်အမါအံၤဆိ အဘျီဒ်မ့ၢ်မုၣ်ကီၤလံၢ်လံ. ဘၣ်မနုၤလဲၣ် စီၤယိၤသးန့ၣ် အဲၣ်ဒိးကဲထီၣ်စီၤပၤ, စီၤဝဲအဲၣ်ဒိးကဲထီၣ်စီၤပၤ အဲၣ်ဒိးထီၣ်ဒီးဖီခိၣ် အခံန့ၣ်လီၤဝဲဒၣ်လၢကုၢ်, ကုၢ်ဂၤန့ၣ်လီၤဝဲဒၣ်လၢဃိာ်, ဃိာ်ဘျီန့ၣ် အိၣ်ဒံးန့ၣ်မးလီၤအိၣ်ဒံးလၢရၤတခါလီၤ ယဆိကမိၣ် နာ်က့ဘၣ်မနုၤလဲၣ်, ပထံၣ်ဘၣ်ဝဲဒၣ်လၢ စီၤယိၤသး အဝဲဒၣ်မ့ၢ်ပှၤတဂၤ လၢအိၣ်ဒီး လီၤလီၤဆဲးဒ်အတၢ်န့ၣ် ဘၣ်, အဝဲအဂီၢ်ဘၣ်, ဘၣ်ဆၣ်ပှၤဂဲၤဆၢထၢၣ်စၢၤအီၤန့ၣ် တဘၣ်ဘၣ်. ဒီးန့ၣ် ပှၤစီၤယိၤသး မ့ၢ်မၤကမၣ်ဘၣ်ဖုးတၢ်ဒုန့ၣ် လၢအမၤကမၣ်တၢ်အဃိန့ၣ် သက်သေသ့ၣ်တဖၣ်ကအိၣ်ဝဲဒၣ်, ဒီးကဘၣ်တၢ်မၤသံအီၤန့ၣ်လီၤ. အဃိန့ၣ် ပထံၣ်ဘၣ်ဝဲဒၣ် ဖဲစီၤပၤထံဖၣ်အမါန့ၣ် ဆၢထံၣ်ဝဲဒၣ်စီၤယိၤသးလၢတၢ်မနုၤလဲၣ်, ဒ်အဝၤတဂၤလီၤ. ဘၣ်ဆၣ်စီၤယိၤသးဒ်အဝဲဒၣ် ဒ်မ့ၢ်ဝဲဒၣ် ကစၢ်ယွၤအဖိတဂၤအသိး လၢတၢ်အိၣ်သးဒ်လဲၣ်ဒ်လဲၣ်န့ၣ် အဝဲဒၣ် မ့ၢ်တၢ်တခါလၢလီၣ်ဖျါထီၣ်အသးလီၤ. အဃိတၢ်ကတိၤတဘီအံၤသ့သဘီကၢ် တဲဝဲဒၣ် ယွၤတဆၢထံၣ်နၤ ဒ်ပှၤကညီဆၢထံၣ်နၤအသိးဘၣ်. တဘျီဘျီန့ၣ် ပဝဲသ့ၣ်တဖၣ် ပမၤတၢ်ဘၣ်ကစၢ်ယွၤအသးအဃိန့ၣ် ပှၤကညီ ပာ်ဒ့ၣ်ပာ်ကမၣ်ပှၤလၢ ပတဘၣ်လီၢ်ဘၣ်စးဒီးပှၤကညီဘၣ်န့ၣ် ကစၢ်ယွၤဆၢထံၣ်ဝဲဒၣ်န့ၣ်လီၤ. အခီပညီကဲဝဲဒၣ် မ့ၢ်မၤကမၣ်ဘၣ်ဖုးဝဲဒၣ် ပိာ်မုၣ်တဂၤအံၤန့ၣ်, ပိာ်မုၣ်တဂၤအံၤဒီးအဝဲ relationship ကဂ့ၤဒိၣ်မး, ဘၣ်ဆၣ်မ့မ့ၢ်လၢကစၢ်ယွၤအဂီၢ်ဒီး မ့ၢ်ဝဲဒၣ်တၢ်ဘၣ်ထွဲဟးဂီၤလံ. အဃိကစၢ်ယွၤဆၢထံၣ်ဝဲဒၣ်, ကစၢ်ယွၤဆၢထံၣ် နတမၤကမၣ်ဘၣ်အီၤ, ဒီးနပျးသနာ်ထီၣ်ဒီးပှၤကညီန့ၣ် ကစၢ်ယွၤဆၢထံၣ်ဝဲဒၣ်. ကစၢ်ယွၤတဆၢထံၣ်ဝဲဒၣ်လၢ နမၤဘၣ်ပှၤကညီအသးဒီးနပျးသနာ်ထီၣ်ဒီး, ဆၢထံၣ်ဝဲဒၣ်လၢ နတမၤကမၣ်အီၤ, ဒီးနပျးသနာ်ထီၣ်ဒီးပှၤကညီဒီး ကစၢ်ယွၤဆၢထံၣ်ဝဲဒၣ်န့ၣ်လီၤ. အဂ့ၢ်ဒ်လဲၣ်, ပဝဲသ့ၣ်တဖၣ်ပဘၣ်ယိၣ်ထဲ ပှၤကညီသ့ၣ်တဖၣ်အစိတ်ကညစ်, လီၤဖးလူၤမၤစိတ်ချမ်းသာအီၤ, ဘၣ်ဆၣ်တၢ်လၢဘၣ်သ့ၣ်ညါတခါန့ၣ်, တၢ်လၢပှၤကညီန့ၣ် လူအလို နတ်မလိုက်နိုင်, နလူၤတတၢၢ်နီတဘျီ အဃိဘၣ်ဒံး, အခွံၣ်ထွါထီၣ်လၢတၢတခွံၣ်ခါန့ၣ်ယၤ, ပထံၣ်ဘၣ်တၢ်မနုၤလဲၣ်, ပဝဲဒၣ် အန့ၣ် မူခိၣ်ဒီး စ့ကဝလး, ဒီးပထံၣ်ဘၣ်ဝဲဒၣ်တၢ်မနုၤလဲၣ်, လၢဟီၣ်ခိၣ်ဖီလာ်န့ၣ် အိၣ်ဝဲဒၣ်ဒီးဆွဲတဘ့ၣ်ဒီးအမဲာ်ချံတဘ့ၣ် ဒီးပိာ်မုၣ်ဖိတဂၤ, ဒီးဟ့ၣ်ဝဲအခိၣ်တီအခွံၣ်လၢအမဲာ်ဒၣ်န့ၣ်ယၤ, ထဲတနံၤန့ၣ် ဒီးပှၤတဂၤကွၢ်ထီၣ်တၢ်ဆူမူခိၣ်ဘျီထံၣ်ဝဲဒၣ်လါ, အံၤ, တၢ်မိၣ်ကဲထီၣ်အသးလါ, ဒီးန့ၣ်ကစၢ်ယွၤနၢ်ဟူတဲ အံၤ မ်နကဲထီၣ်လါတက့ၢ်ဘျီ အဝဲဟးကပီၤတကလုာ်တၢ်လီၢ်ခဲလၢာ် ဘၣ်ဆၣ် ဖဲအတိၢ်ဒီးတၢ်အၢၣ်တိၢ်ဝဲတဖျိဘျီ အံၤ တၢ်မိၣ်ကဲထီၣ်အသးတၢ်အၢၣ်အီၤ, စီၤပထံၣ်ဘၣ်လၢတၢ်မနုၤလဲၣ်, အဝဲအဲၣ်ဒိးဆၢကဲထီၣ်တၢ်တခါတခါတခါတုၤလၢလီၢ်ခံကတၢၢ်န့ၣ်, အဝဲအဲၣ်ဒိးကဲထီၣ်တုၤလၢကစၢ်ယွၤ, ဖဲဘျီန့ၣ်ကစၢ်ယွၤတဲ နက့ၤအိၣ်ဒၣ်လီၤလၢနလီၢ်န့ၣ်အဂ့ၤကတၢၢ်လီၤ. အဂ့ၢ်ဒ်လဲၣ်, တၢ်လၢဆွဲန့ၣ် အမဲာ်န့ၣ်ကွၢ်ဒၣ်တၢ်ဆူမူခိၣ်လီၤ. ဘၣ်ဆၣ်အခီၣ်န့ၣ်ဟးတၢ်ကပၤကပၤလီၤ. အဃိတနံၤအံၤတၢ်မၤအသးတဘျီဘျီန့ၣ်တလိၤဘၣ်. ဘၣ်ဆၣ်တနံၤအံၤဘၣ်ဆိကမိၣ် တၢ်လၢလံာ်စီဆှံပူၤန့ၣ် စီၤယိၤသးန့ၣ် တမၤကမၣ်တၢ်ဘၣ်. ဘၣ်ဆၣ်နတမၤကမၣ်တၢ်နာ်က့ ပဘၣ်ကွၢ်ဆၢၣ်မဲာ်ဝဲဒၣ် တၢ်ကီတၢ်ခဲသ့လီၤ. ဘၣ်ဆၣ် ပကဘၣ်ဂဲၤဆၢထၢၣ် တီတီလိၤလိၤဒ်ကစၢ်ယွၤအခ့အတီပှၤလိၤသ့ၣ်တဖၣ်အသိးန့ၣ်လီၤ. လွံၢ်ခါတခါ ပကဖးကွၢ် ဖဲအဆၢဖိ 21 န့ၣ် တဲဝဲဒၣ်ဒ်လဲၣ်. ဒီးယွၤအိၣ်ဒီးစီၤယိၤသး, ဒီးယွၤမၤအီၤလၢအဘျုးအဖှိၣ်, ဒီးဒုးဘၣ်အီၤလၢတၢ်အဘျုးအဖှိၣ် လၢပှၤဃိာ်ဒိၣ်တဂၤအမဲာ်ညါလီၤ. ဖဲတၢ်လၢအဝဲတူၢ်ဘၣ်ဝဲဒၣ် အခဲအံၤန့ၣ် တမ့ၢ်တၢ်ရဲၣ်တၢ်ကျဲၤဒ်ကစၢ်ယွၤမၤလၢအဂီၢ်ဒံးဘၣ်န့ၣ် သ့ၣ်ညါဝဲကွၢ်. မ့မ့ၢ်ဝဲဒ်ပကပာ်ဒံးပာ်ကမၣ်တၢ်အမျိုးမျိုးဒီး ကစၢ်ယွၤတဂၤ ယအိၣ်မူပသ့လၢနဂီၢ်ထဲထဲအံၤဒီး ယဘၣ်ကဲကုၢ်, ဘၣ်ကဲကုၢ်ဒီးဘၣ်ကဲဒီးပှၤဃိာ်ဖိ, ဃိာ်ဖိဒီးမၤတမ့ၢ်ယိယိဘၣ် မဒ့သမါ, ကဲထီၣ်ဒီးနံၣ်န့ၣ်တကးဒံးဘၣ်က့ဘၣ်မလဲၣ်. အကဲဘၣ်အိၣ်ဝဲဒီးလၢဃိာ်ပူၤန့ၣ်လီၤ. ဘၣ်ဆၣ်ကစၢ်ယွၤတၢ်သုးတၢ်ကျဲၤ ဖဲစီၤယိၤသးတုၤလီၤ သုဖးသုထံၣ်တခါခါ တၢ်လီၤဆီအိၣ်တခါ, ပမၤလိ 39 န့ၣ် အဓိကတၢ်လီၤဆီတခါ တနံၤအံၤ ပမ့ၢ်တထံၣ်ပတဆဲးလၢၤဘၣ်. သုဖးအဆၢတၢ်အဆၢတၢ် သုထံၣ်တၢ်မနုၤလဲၣ်. ယွၤအိၣ်ဒီးစီၤယိၤသးအဆၢဒၢလီၤ သုထံၣ်ဧါ, သုပာ်သး. အဃိပမၤလိလံာ်စီဆှံတဆၢ အဆၢထါညါန့ၣ် မ့ၢ်ဒၣ်တၢ်ဂ့ၢ်တခါ ပမ့ၢ်ထံၣ်အံၤဘၣ်လီၤ. တၢ်အိၣ်သးလၢကုၢ်အလီၢ်နာ်က့ ယွၤအိၣ်ဒီးစီၤယိၤသး, တၢ်အိၣ်သးလၢမုၢ်ကမၤကမၣ်တၢ်အဆၢကတီၢ်နာ်က့ အဝဲယွၤအိၣ်ဒီးအဝဲအိၣ်ဒီးယွၤ, အကဲကဲကုၢ်လံ, ကဲကုၢ်လံနာ်က့ လံာ်စီဆှံတဲလဲၣ်, ယွၤအိၣ်ဒီးစီၤယိၤသး. အဃိန့ၣ် တနံၤအံၤဒ်ကစၢ်ယွၤအိၣ်ဒီးစီၤယိၤသးအသိးန့ၣ် ပဝဲသ့ၣ်တဖၣ်တနံၤအံၤကစၢ်ယွၤတအိၣ်ဒီးပှၤ, အခဲအံၤလၢပဘၣ်ကွၢ်ဖျိး ပတဲထံကီၢ်တဘ့ၣ် တၢ်ကွၢ်ဆၢၣ်မဲာ်က့ၤတၢ်ကီတၢ်ခဲ, သုကနၣ်ကစၢ်ယွၤတအိၣ်ဒီးပှၤ အရ့ဒိၣ်လၢတနံၤညါအံၤ တၢ်လၢပမၤန့ၣ် ပသုတထံၣ်အီၤဒ်မ့ၢ်အါ ကစၢ်ယွၤနမၤတၢ်ဒ်လဲၣ်, ပသုတထံၣ်န့ၣ် တနံၤညါအံၤ ပကထံၣ်ဒီးစီၤယိၤသး တၢ်တခါအံၤဖီခိၣ် ကစၢ်ယွၤအတၢ်မ့ၢ်တၢ်တတုၤဒံးဘၣ်. အဃိအဝဲဒၣ်ဘၣ်ခီဒၣ်ပှဲၤနံၣ်ညါလဲၣ်, 13 နံၣ်နီၤ, 13 နံၣ်. တနံၤညါအံၤပဝဲသ့ၣ်တဖၣ် တဘၣ်သုတဲ 13 နံၣ်တဂ့ၤ, တၢ် 3 နံၣ်ဒီးမိၢ်ဆ့ၣ်န့ၣ်ပျဲသးနီၤ. စီၤန့ၣ် တနံၤညါအံၤ မ့ၢ်တၢ်တခါလၢဘၣ်ပာ်သူၣ်ပာ်သး လၢတၢ်ဂ့ၢ်တခါအံၤလီၤ. အဃိန့ၣ် ပကထံၣ်ဘၣ်ဝဲဒၣ် အဝဲဒၣ် စီၤယိၤသးတဂၤဒီး ပှၤပမ့ၢ်တဲလၢပှၤအဘူၣ်တီၢ်တဂ့ၤလၢဒီး ဘူၣ်တီၢ်တဂ့ၤနီတခါလီၤ. ယဲဒ်ယထံၣ်ဒ်န့ၣ်လီၤ. ဘၣ်မနုၤလဲၣ်, အတၢ်အိၣ်မူန့ၣ် အထီၣ်မၤတအိၣ်နီတဘျီလၢ်န့ၣ် အိၣ်ထဲတဲမလဲၣ်, လီၤဝံၤလီၤ, လီၤဝံၤလီၤ. နမ့ၢ်ကွၢ်လၢအဘူၣ်တီၢ်န့ၣ် အဝဲအဘူၣ်တီၢ်တဂ့ၤနီတခါဘၣ်. အဃိန့ၣ် တနံၤညါအံၤ အဝဲဒၣ်မ့တမ့ၢ်လၢဆၢထၢၣ်ဒီးကစၢ်ယွၤဒ်ယဆိကမိၣ်ပှၤအံၤတမ့ၢ်မူကမူၣ်လၢၤ မူမူ မူတဘ့ၣ်ကမူၣ်လၢၤဘၣ်. အဃိန့ၣ် အခဲအံၤတုၤကဒီးလၢဃိာ်, အဝဲဒၣ်ပထံၣ်ဘၣ်လၢတၢ်မနုၤလဲၣ်, ဘၣ်တီခိၣ်ရိၣ်မဲဒီး ပှၤဃိာ်ဖိသ့ၣ်တဖၣ် လၢပထံၣ်ဘၣ်ဝဲဒၣ်လၢ အဝဲဒၣ်လဲၤတုၤဝဲဒၣ်အလီၢ်ကစၢ်ယွၤအိၣ်ဒီးန့ၣ်လီၤ. အဃိန့ၣ် ပထံၣ်ဘၣ်ဝဲဒၣ် လၢအဝဲဒၣ်ကဲဝဲဒၣ် ဃိာ်အဆၢကတီၢ်န့ၣ် အဆၢဖိ 5, ပကကွၢ်ဖဲအကတၢၢ်တဆၢ 5 ခါတခါ, ခဲ 22, 23 အကတၢၢ်လီၤ. ပတဲဒ်လဲၣ်, ဒီးပှၤဃိာ်ဒိၣ်တဂၤန့ၣ် ပာ်ပှၤဃိာ်ဖိအိၣ်လၢဃိာ်ပူၤခဲလၢာ် လၢစီၤယိၤသးအစုပူၤ, ဒီးဖဲဒၣ်ပှၤမၤတၢ်တမံၤလၢ်လၢ်ဖဲန့ၣ် မ့ၢ်အဝဲဒၣ်မၤဝဲလီၤ. ဒီးပှၤဃိာ်ဒိၣ်တဂၤန့ၣ် တကွၢ်ဘၣ်တၢ်အိၣ်လၢအစုပူၤနီတမံၤဘၣ်. အဂ့ၢ်ဒ်အံၤ, ယွၤအိၣ်ဒီးစီၤယိၤသး, ဒီးအတၢ်မၤန့ၣ် ယွၤဒုးကဲထီၣ်ဝဲလီၤ. ဃိာ်ဒိၣ်ဒီးအတၢ်မၤကဲထီၣ်တကဲထီၣ်တဲတဘၣ်. ဘၣ်ဆၣ်ပှၤလၢကစၢ်ယွၤအိၣ်ဒီးန့ၣ်ဘၣ်မလဲၣ်, တၢ်မၤကဲထီၣ်. အဃိလံာ်စီဆှံတဆၢအံၤ စးလၢ 2 တုၤလၢ 23 န့ၣ် ပထံၣ်ဘၣ်လၢစးထီၣ်တၢ်မနုၤလဲၣ်, ယွၤအိၣ်ဒီးစီၤယိၤသး, ကတၢၢ်စ့ၢ်ကီး ယွၤအိၣ်ဒီးစီၤယိၤသးလီၤ. အဃိန့ၣ် တၢ်ကွၢ်ဆၢၣ်မဲာ်ခဲလၢာ်အကျါန့ၣ် ကစၢ်ယွၤအိၣ်ဒီးစီၤယိၤသး, အဃိန့ၣ် စီၤယိၤသးန့ၣ် စးထီၣ်ဝဲဒၣ်မုၢ်ကစးထီၣ်လၢတၢ်မနုၤလဲၣ်, တၢ်မံမီၢ်တမ့ၢ်ဧါ. တၢ်လၢစးထီၣ်လၢတၢ်မံမီၢ်လၢအဝဲဒၣ် မံမီၢ်ဝဲဒၣ်လၢကကဲထီၣ်စီၤပၤန့ၣ် အခဲအံၤ လၢဃိာ်အပူၤ လၢလီၢ်အဖုၣ်ကတၢၢ်မး လဲၤထံၣ်ဒီးမတၤလဲၣ်, တၢ်လၢကစၢ်ကျဲၤတၢ်လီၤကမၢကမၣ်, လဲၤထံၣ်ဝဲဒၣ်ဒီး စီၤပၤအပှၤစီၣ်လီခီ, ဒီးစီၤပၤအပှၤစီၣ်ကိးခံဂၤ ဘၣ်ပၢဝဲဒၣ်လီၤ. တနံၤန့ၣ် ပှၤခံဂၤန့ၣ်ဘၣ်မလဲၣ် မဲာ်တမုာ်ဘၣ်, မံမီၢ်တၢ်, တဂၤန့ၣ်မံမီၢ်တၢ်မလဲၣ်, တၢ်စးထီၣ်တၢ်မံမီၢ် ကဒၢးဒီးတၢ်မံမီၢ်ယတဲ တဂၤန့ၣ်မံမီၢ်တၢ်မနုၤလဲၣ် တဲဒၣ် ယထံၣ်ဝဲဒၣ်စပံးသၣ်သၢနး သးထီၣ်ဝဲဒၣ်ယဆံးထံဒီးယလဲၤစိာ်လၢစီၤပၤအအိၣ်လီၤ. ယတၢ်မံမီၢ်တခါကမ့ၢ်တၢ်မနုၤလဲၣ်. ဖဲလီၤန့ၣ်စီၤယိၤသးတဲ အါ, ယဲဒ်ယဖးတဘၣ် ကစၢ်ယွၤဘၣ်မနုၤလဲၣ်. စီၤယိၤသးလဲၤတုၤလၢဃိာ်ပူၤန့ၣ် ယတဲဒၣ်မတၤအဂ့ၢ်လဲၣ်. လဲၤတုၤလၢစီၤပီးတံဖၤအဟံၣ်စ့ၢ်ကီး ခဲကလဲၤတုၤဒ်လဲၣ်ဖဲလဲၣ်. နီၢ်ပူၤစ့ၢ်ကီးတဲဒၣ်မတၤအဂ့ၢ်လဲၣ်. ကစၢ်ယွၤအဂ့ၢ်လီၤ. အဃိန့ၣ်ပထံၣ်ဘၣ် ယဲဒ်ယဖးတဘၣ်ဘူး နာ်က့တၢ်မနုၤလဲၣ်. ကစၢ်ယွၤမၤနၤကသ့ သၢသီ, အါ, ခဲသၢသီန့ၣ်ဘၣ်မနုၤလဲၣ်. နဲအံၤစီၤပၤကကိးက့ၤနၤ လၢစီၤပၤအနံၣ်အိၣ်ဖျဲၣ်ဆၢက့ၤန့ၣ် ကဟ့ၣ်က့ၤနလီၢ်န့ၣ်လီၤ. စီၤယိၤသးမၢလီၤဝဲဒၣ်တၢ်ကတိၤဖိတခါ, တၢ်လၢပှၤကညီန့ၣ် ပဘၣ်ပာ်သူၣ်ပာ်သး, စီၤယိၤသးမၢလီၤတၢ်ကတိၤဖိတခါ, တဲဝဲဒၣ်, ပှၤစီၣ်လီခီဧၢ, နမ့ၢ်က့ၤတုၤဘၣ်ဖုး, နမ့ၢ်က့ၤတုၤဘၣ်ဖုးလၢ စီၤပၤအအိၣ်န့ၣ် သးပ့ၤနီၣ်ကီယၤတဂ့ၤနီၤ, မ့ၢ်ဧါ. ကွၢ်ဖဲ 1 မိၤၡ့အဆၢဖးဒိၣ် 40, အဆၢဖိ 14 န့ၣ် တဲဝဲဒၣ်ဒ်လဲၣ်. သ့ၣ်နီၣ်ထီၣ်က့ၤကီယၤနီၤ, ယၤမ့ၢ် ယတမၤကမၣ်တၢ်နီတမံၤဘၣ်. နာ်က့ဘၣ်မနုၤလဲၣ်, ယတူၢ်ဘၣ်တၢ်ကိးခါဒဲးလီၤ. အဃိန့ၣ် နမ့ၢ်က့ၤန့ၣ် သ့ၣ်နီၣ်ထီၣ်က့ၤယၤ, ဆိုတော့ အဝဲဒၣ်တမုၢ်လၢ်စ့ၢ်ကီးလၢအဝဲဒၣ် ပှၤကမၤစၢၤဝဲ အံၤနီၤ, ယတမၤကမၣ်တၢ်နီတမံၤဘၣ်. နာ်က့မုၢ်ကီၢ်ယတဲသုဝံၤလံ, တၢ်လၢပှၤအဲၤကူပတူးဖိန့ၣ်ဘၣ်မနုၤလဲၣ်, အဝဲသ့ၣ်အပှၤကလုာ်အလွဲလိာ်ကနဲလူၤန့ၣ်ဘၣ်မနုၤလဲၣ်, တပၢနုာ်ဝဲလၢစရီပူၤဘၣ်. အဃိန့ၣ် ပှၤသ့ၣ်နီၣ်န့ၣ်, ပှၤသ့ၣ်နီၣ်ဧါ. အဝဲသ့ၣ်တသ့ၣ်နီၣ်ဝဲဒၣ်စီၤယိၤသးန့ၣ်ဆၣ် ဝဲနာ်က့ပှၤတဲ အံၤ သ့ၣ်နီၣ်လၢတၢ်ထုကဖၣ် စိတ်ချ, ယကသ့ၣ်နီၣ်နၤလၢတၢ်ထုကဖၣ်, ဘၣ်ဘၣ်ယွၤဘၣ်လၢဘၣ်တၢ်မနုၤလဲၣ်, အံၤ ယသးပ့ၤနီၣ် လၢတၢ်တဂၤအဂီၢ်သ့ၣ်နီၣ်တၢ်ထုကဖၣ်. အဃိန့ၣ် တၢ်ဒၣ်အဝဲတဲဒၣ်န့ၣ် မ့ၢ်တကမၣ် နမ့ၢ်သ့ၣ်နီၣ်မး, သ့ၣ်နီၣ်ယၤလၢတၢ်ထုကဖၣ်, နမ့ၢ်သးပ့ၤနီၣ်ဒ်တဘၣ်သ့ၣ်နီၣ်ယၤတဂ့ၤန့ၣ် ဆိုတော့ အက့ပှၤသးပ့ၤနီၣ်လီၤ. လၢန့ၣ်တဂၤကနၣ်အံၤဟိကွၢ်တၢ်တဂၤ ဖးတၢ်မံမီၢ်သးကဟိတိဖိတိ, ဆိုတော့တၢ်မနုၤလဲၣ်, ယဲနာ်က့ယမံမီၢ်တၢ်မနုၤက့ၤ, ယမံမီၢ်တၢ်မနုၤလဲၣ်. ယမံမီၢ်တၢ်လၢယလဲၤစိာ်န့ၢ်စီၤပၤအကိာ်ကုၢ်ဒီး ယလဲၤစိာ်ဒၣ်ကိာ်န့ၣ် ထိၣ်တကျါဟဲအီၣ်, အါ, ဒီပုၢ်ဝဲၢ် နတၢ်တခါန့ၣ်စံးတပျၢ် သၢသီ လၢအမ့ၢ်ဝဲဒၣ် သၢသီနံၤန့ၣ် စီၤပၤကစံၣ်ညီၣ်နၤဒီးကမၤကထုးထီၣ်ကွံာ်နကိာ်လီၤ. ဒီပုၢ်ဝဲၢ် နတၢ်ဒ်တမုာ်. ဆိုန့ၣ် လံာ်စီဆှံတဲဝဲဒၣ်ရှဲမးယဲ, ဒီးပှၤကွၢ်စီၤပၤအစပံးထံသးပ့ၤနီၣ်ကွံာ်စီၤယိၤသးလၢအမၤဂ့ၤအီၤလီၤ. အဃိန့ၣ် တနံၤညါအံၤ ပှၤကညီန့ၣ်သးပ့ၤနီၣ်ပှၤသ့ဧါလိာ်, မ့ၣ်အူန့ၣ်ပံာ်သ့ဧါလိာ်, ပှၤကညီန့ၣ်သံသ့ဧါ, သ့. အဃိန့ၣ် တနံၤညါအံၤအိၣ်ဒၣ်ကစၢ်ယွၤတဂၤလီၤ. စီၤယိၤသးန့ၣ် အတၢ်ဘၣ်န့ၢ်အီၤအံၤတကွဲးန့ၣ်, လဲၤတုၤဖဲလဲၣ်ဖဲလဲၣ် အဝဲဒၣ် တၢ်လၢအဝဲဒၣ်တသးပ့ၤနီၣ်ဝဲန့ၣ် မ့ၢ်ဒၣ်ကစၢ်ယွၤ. အဃိန့ၣ် ပှၤကညီဒ်တဲဝဲ နာ်က့တဲဝဲဒၣ် ပှၤကညီတလးအီစ့ၢ်တသ့ပံၤ. အဃိအဝဲအိၣ်တ့ၢ်လၢဃိာ်ပူၤလီၤ. အဃိန့ၣ် တၢ်လၢယအဲၣ်ဒိးတဲနၢ်ပၢၢ်သုတခါ တၢ်လၢဃိာ်န့ၣ် ပှၤကုၢ်ဖိန့ၣ် ကဲထီၣ်စီၤပၤတအိၣ်နီတဂၤဘၣ်. တၢ်လၢပှၤဃိာ်ဖိန့ၣ် ကဲထီၣ်စီၤပၤတသ့ဘၣ် တၢ်သိၣ်တၢ်သီအိၣ်ဝဲဒၣ်. ပှၤတခီဘီမုၢ်ဖိဟဲကဲဝဲဒၣ်စီၤပၤလၢအဲၤကူပတူးတသ့ဘၣ်. အဃိအဒီပုၢ်ဝဲၢ်သ့ၣ်တဖၣ် မဖြစ်နိုင်ဘူး မင်းမဖြစ်နိုင်ဘူး အတၢ်ဖြုတ်ပြီး ဟဲတုၤအီၤဒီးလၢစီၤပီးတံဖၤအံၤ မဖြစ်နိုင်ဘူး အတၢ်ဖြုတ်ပြီး လဲၤတုၤအီၤလၢဃိာ်ပူၤ ပှၤတဂၤသးပ့ၤနီၣ်ကွံာ်အီၤ. စီၤယိၤသး တမ့ၢ်ယကကဲဘၣ်စီၤပၤလဲၣ်, ယတအါထီၣ်ယကိာ် ယကပ့းတံာ်ဃာ်ယထးခိၣ်လီၤ. ဘၣ်သ့ၣ်သ့ၣ် တဘျီဘျီအသးကလီၤဘှါဝဲဒၣ်စ့ၢ်ကီးန့ၣ်လီၤ. ဘၣ်ဆၣ် ဖဲပမ့ၢ်ကွၢ် 41 န့ၣ် စီၤပၤမံမီၢ်တၢ် နာ်က့ယတဲပျးယဖိမုၣ်သဘောကျဝဲ အဃိသတး အီ တၢ်အံၤတၢ်တဲအိၣ်ပှီၢ်ဒံးလၢပှၤဖိသၣ်တသ့ၣ်ညါ. စီၤပၤမံမီၢ်တၢ်နွါဖးဒိၣ်ဘီၣ်ကျူကူနွံဒု, အိၣ်တတီၤဖိနွါဃဲၤဃဲၤဖိနွံဒု, ဟဲအီၣ်ကွံာ်ဝဲဒၣ်လီၤ. စီၤပၤမံဖုးသ့နီၤ တၢ်နွံခါလံ ထးမံဒီး ဘုစဲးနွံစဲး ဘီၣ်ကျူကူ ဘုစဲးအဃဲၤနွံစဲးအီၣ်ကွံာ်လီၤ. ဂီၤခီမးမုၢ်တဝါဒံး ကိးဖှိၣ်ဝဲဒၣ် ပှၤကူၣ်လိာ်တၢ် တၢ်နွံတခါအခီပညီ မတၤမးတသ့ၣ်ညါ. အဃိန့ၣ် တဘျီဘျီန့ၣ် မတၤမးတသ့ၣ်ညါ တၢ်ကီတၢ်ခဲတခါအံၤ ဟဲတုၤဘၣ်ဖဲန့ၣ်, မ့မ့ၢ်ဘၣ်ဖုးလၢ စီၤယိၤသး မ့ၢ်တလဲၤတုၤလၢဃိာ်ပူၤ, ဒီးမ့ၢ်တလဲၤဘၣ်ထွဲဘၣ်ဒီးပှၤစီၣ်လီခီန့ၣ်, တၢ်ဂ့ၢ်တခါအံၤ ကယံာ်ဒံး, ကယံာ်ဒံး. ဘၣ်ဆၣ်ခဲဘျီန့ၣ် တၢ်ဂ့ၢ်တခါန့ၣ် စီၤပၤ ပှၤတဂၤကသံကွၢ်, စီၤပၤနမဲာ်တမုာ်ဘၣ်မလဲၣ်, အံၤ မနၤက့ၤမံမီၢ်ပှၤကူၣ်ဘၣ်သ့ၣ်တဖၣ် နတၢ်မံမီၢ် တၢ်မံမီၢ်စိ အဝဲသ့ၣ်နီၣ်တၢ်ဖျဲး, ဟဲယလဲၤလၢဃိာ်ခါဘၣ်မလဲၣ်, ပှၤယပြံဖိတဂၤ, အဝဲန့ၣ် ဖးတၢ်မံမီၢ်ဘၣ်ဒ်အဖးယၤအသိးန့ၣ်, အဝဲဒၣ်ခံ စီၤပၤတဲဒၣ်မလဲၣ်, လဲၤမၤကဆှီဒီး လူၤကွံာ်န့ၢ်အခးစဘိတၢ်ဖိတဘျီဃီ, ဒီးဟဲစိာ်လၢယအိၣ် ဖဲန့ၣ်စီၤပၤအတၢ်ကတိၤလၢပာ်တၢ်မလဲၣ်, ဒုးကၤထီၣ်အီၤ အီကံ လၢအကဟဲထံၣ်ဒီးယကဖးတၢ်မံမီၢ်. အဃိတနံၤအံၤ ဒီပုၢ်ဝဲၢ်သ့ၣ်တဖၣ်ဘ့ၣ်လီၤအီကံ, တဘၣ်ဆိကမိၣ်လၢအံၤ ပှၤမိၢ်ပှၤမၤဟးဂီၤယအီကံ, နီၢ်ဖီပိာ်ထံဖၣ်မါဘ့ၣ်လီၤအီကံ, နီၢ်အံၤ ပှၤလီၤဒိၣ်လၢဘ့ၣ်လီၤယအီကံ, ဃိာ်ဒိၣ်သးဖှိၣ်ပှၤစီၤပၤလီၢ်ခီသးပ့ၤနီၣ်အံၤ တၢ်ဝဲ, တနံၤညါအံၤ ကစၢ်ယွၤကတဲာ်ကတီၤဃာ်နၤလၢစီၤပၤလၢတၢ်မလဲၣ် ကဒုးကၤထီၣ်နၤ အီကံအီၤ. အဃိန့ၣ် တဘၣ်ဆိကမိၣ်လၢအဝဲန့ၣ် မ့ၢ်တၢ်တခါ အဃိန့ၣ် စီၤယိၤသးန့ၣ် ဖဲန့ၣ်လဲၤ ဖံတဲထီၣ်ဝဲလံ, စီၤပၤဧၢ, နတၢ်မံမီၢ်န့ၣ် ဖဲကွၢ်ဖဲလွံၢ်ဆံတၢ အဆၢဖိ 16 န့ၣ်တဲ, အဝဲလဲၤတုၤလၢနီပူၤနာ်က့ တဲတၢ်မလဲၣ် ဒီးစီၤယိၤသး စံးဆၢဖၤရိၤဒီးစံးဝဲဒၣ်, တအိၣ်ဘၣ်ဒီးယၤဘၣ်, ယွၤအကစံးဆၢဖၤရိၤမုၢ်မုၢ်လီၤ. အဃိတနံၤအံၤတၢ်လီၤဆီတခါ ဘၣ်မနုၤအဃိကစၢ်ယွၤအိၣ်ဒီးစီၤယိၤသးလဲၣ်. အဝဲဒၣ် အိၣ်ဒီးကစၢ် ပတဲကစၢ်ယွၤ အိၣ်ဒီးပှၤ အိၣ်ဒီးပှၤ အိၣ်ဒီးပှၤတမ့ၢ်, မၤသးပဝဲသ့ၣ်တဖၣ် ပလီၤတူာ်လီၤကာ်လၢတၢ်မလဲၣ်. တၢ်အိၣ်ဒီးကစၢ် စီၤယိၤသးလဲၤတုၤလၢနီပူၤအတၢ်ကတိၤပျၢ် လၢဃိာ်ပူၤအီၤ, လၢထံပူၤအီၤ, လၢကဲကုၢ်အီၤ တပျၢ်ဘၣ်အဃိန့ၣ် ကစၢ်ယွၤနာ်က့ တပျၢ်အီၤစ့ၢ်ကီးအတၢ်ရဲၣ်တၢ်ကျဲၤဘၣ်. အဃိန့ၣ်တဲဒၣ်စီၤပၤဧၢ, 7 နံၣ်ဒ်တၢ်ကိးခုအီပှဲၤအကံကဲလီၤ. ဘၣ်ဆၣ် 7 နံၣ်ဒ်တၢ်ကသးဝံၤလီၤဒိ နမံမီၢ်ခံဘျီန့ၣ် စီၤပၤတဲဆူနၤ ကစၢ်ယွၤအိၣ်စီၤပၤတဲဒၣ် ကစၢ်ယွၤတဲဒၣ် တၢ်ကမၤတၢ်အံၤသပှၢ်ပှၢ်လီၤ. အဃိန့ၣ်စီၤပၤဧၢ, ယအဲၣ်ဒိးဟ့ၣ်ကူၣ်ကီးနၤတခါလီၤ. ဃုကီးပှၤလၢအကူၣ်ဘၣ်ကူၣ်သ့ လၢရဲၣ်ကျဲၤ တၢ်ဒ်ကသ့လၢနထံကီၢ်ပူၤန့ၣ်တက့ၢ်. အဝဲတဲ ကစၢ်ယွၤဧၢ ဃုထၢယၤနီၤ, စီၤပၤဧၢ, ယၤနီၤ ဃုထၢယၤ တဲဝဲဧါ တဲဝဲဒၣ်ပှၤလၢအကြၢးတဂၤတမ့ၢ်. ဖဲန့ၣ်ပထံၣ်ဘၣ်စီၤပၤတဲဒၣ်လၢယ့ၣ်, ပမ့ၢ်ကွၢ်ဝဲဒၣ် ဖဲ 41 အဆၢဖိ 39 ဒီး 40 န့ၣ်တဲလဲၣ် စီၤပၤရိၤစံးဘၣ်စီၤယိၤသး, မ့ၢ်ပကစၢ်ဘိးဘၣ်သ့ၣ်ညါနၤလၢတၢ်တဖၣ်န့ၣ်ခဲလၢာ်ဒီး, ပှၤအသူၣ်ဖးအသးဖး, ဒီးပှၤကူၣ်တၢ်သ့ကူၣ်ဘၣ်ထဲသိးနၤအံၤ, တအိၣ်ဘၣ်နီတဂၤဘၣ်. မ့ၢ်ဧါ, အတၢ်အိၣ်မူဟဲခီဖျိဝဲ 13 နံၣ်လၢလီၤန့ၣ် အန့ၣ်ပာ်တဖျၢၣ်ဖျၢၣ်, တပာ်နီတဖျၢၣ် အိၣ်ဒီးထဲပှၤမၤဟးဂီၤလီၤဘၣ်ဆၣ်က့ မတၤကတိၤဒိၣ်အီၤလဲၣ်. ပှၤနါစိၤတမ့ၢ်ဘၣ်, စီၤပၤလၢအဒိၣ်ကတၢၢ်တဲ, ပှၤကူၣ်ဘၣ်ကူၣ်သ့, ပှၤသူၣ်ဖးသးဖး, ဒီးတကးဒံးဘၣ် ဒ်သိးနၤလၢပှၤလၢကစၢ်ယွၤအအိၣ်န့ၣ် တထံၣ်နီတဘျီဃီဧါတဲ 40 န့ၣ်တဲလဲၣ်, နကအိၣ်လၢ ယဟံၣ်အဖီခိၣ် အက့ၢ်အိၣ်ဘၣ်လၢပျၢၤအံၤလဲၣ် လၢနီအပူၤလံ, ဒီးဖဲတၢ်ထီၣ်ဖျဲးလၢ နထးခိၣ်န့ၣ်, ယပှၤဂီၢ်မုၢ်ဒိကနၣ်ခဲလၢာ်လီၤ. ထဲလၢယလီၢ်ပစိာ်အဖီခိၣ်န့ၣ်, ယကဒိးန့ၢ်နၤလီၤ. ဆိုတော့ တနံၤညါအံၤ ပထံၣ်ဘၣ်ဝဲဒၣ် ကစၢ်ယွၤမ့ၢ်မၤတၢ်န့ၣ် အဝဲအဆင်ကျော်ခဲလၢာ်လီၤ. ပှၤဃိာ်ဖိကဲစီၤပၤတသ့, ပှၤကုၢ်ဖိကဲစီၤပၤတသ့, ကစၢ်ယွၤယူၢ်ထီၣ်တဘျီဃီတၢ်မနုၤလဲၣ်. အီကံလၢပှၤထုးညၣ်ပြဲးအီၤတဂၤဝံၤတဂၤ, တဂၤဝံၤတဂၤန့ၣ် ခဲအံၤမတၤကၤလဲၣ်, မတၤဒုးကၤလီၤလဲၣ်. စီၤပၤဒုးကၤတုၤဒၣ်လဲာ် စီၤပၤတဲ စီၤယိၤသး မ့ၢ်တတဲမီၢ်ထီၣ်သုခိၣ်န့ၣ်ဘၣ်မနုၤလဲၣ်. သုမီၢ်ထီၣ်သုခိၣ်တသ့ဘၣ်အဃိ မဲာ်ညါန့ၣ် ပှၤတ့ၢ်လီၤလၢတၢ်ပူၤလၢအခံ ဘၣ်ဟဲက့ၤလၢတၢ်မနုၤလဲၣ်တၢ်မနုၤလဲၣ်. အဒီပုၢ်ဝဲၢ်လၢဘၣ်ဟဲက့ၤလၢတၢ်မနုၤလဲၣ်. ဘၣ်ဟဲက့ၤဆူလီၤခိၣ် ကဲ မုၢ်ကစီၤပၤတံၤဘၣ် အမၢအီၤသုကနၣ်, မ့ၢ်တုၤလၢစီၤယိၤသးအမဲာ်ညါဘၣ်မနုၤလဲၣ်. ကဘၣ်ဆူလီၤခိၣ် စီၤယိၤသးကတဲ နၤမၢ် ယတအဲၣ်ဒိးတဲအီၤ နကူၣ်ယၤတဂ့ၤ, ဆိုတော့ မ့ၢ်အဲၣ်ဒိးတဲသ့. ဆိုတော့ ပထံၣ်ဘၣ်လၢစီၤယိၤသးဒီး အဝဲဒၣ် 13 နံၣ်လဲၤခီဖျိဘၣ်အဃိန့ၣ် တဲဒၣ်သုဒီပုၢ်ဝဲၢ် ဒီပုၢ်ဝဲၢ်သ့ၣ်တဖၣ်န့ၣ် သုဆါလီၤယၤန့ၣ် အအံၤတမ့ၢ်သုတၢ်ရဲၣ်တၢ်ကျဲၤဘၣ်, မ့ၢ်ဒၣ်ကစၢ်ယွၤ ဟဲဆှၢဆိယၤ လၢယကဟဲတုၤန့ၣ်လီၤ. အဃိန့ၣ်တနံၤအံၤ တၢ်လၢပမၤလိန့ၢ်တၢ် စီၤယိၤသးန့ၣ် တမ့ၢ်ထဲကဲထီၣ်ဘၣ်စီၤပၤလၢနီၢ်ခိပူၤ, လၢနီၢ်သးတပၤစ့ၢ်ကီး ကစၢ်ယွၤနာ်န့ၢ်အီၤလၢလၢပှဲၤပှဲၤအဃိ အအီၤအဲၤကူပတူးဒီတဘ့ၣ်, ဒီးအါစ့ၢ်ကီးဝဲဒၣ် ဖဲတၢ်သးဝံၣ်လီၤဒိအခါလၢကစၢ်ယွၤအခၢၣ်စး လၢပှၤခဲလၢာ် ကဘၣ်ဘျုးက့ၤလၢအီၤန့ၣ်လီၤ. အဃိထါညါအံၤန့ၣ် ပမၤလိတၢ်လံာ်စီဆှံယိယိဖိလီၤ. ဒီးပဖးဘူးလီၤထီဘိလီၤ. ဘၣ်ဆၣ်တနံၤအံၤ ဖဲန့ၣ်တၢ်ဂ့ၢ်တနီၤ လၢပဝဲသ့ၣ်တဖၣ် ပမၤလိန့ၢ်အီၤအိၣ်အါမး ဖဲပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ လီၤဆီဒၣ်တၢ် ဖဲပတၢ်မ့ၢ်တၢ်သ့ၣ်တဖၣ် ပှၤတဆၢထံၣ်ဒီးပှၤဆၢထံၣ်ပှၤတၢ်မ့ၢ်တၢ်လၢပှၤအခါန့ၣ်အိၣ်မူ အဂ့ၤကတၢၢ်, အဂ့ၢ်ဒ်လဲၣ် ကစၢ်ယွၤအိၣ်ဒီးစီၤယိၤသး လၢတၢ်အကီကတၢၢ်လီၤ. တၢ်လ့ပစီ, တၢ်လီၤဘှံးန့ၣ် ယနီၢ်ခိဒုတဂၤလၢၤဘၣ်အဃိ ယနီၢ်သးအံၤတဘၣ်မလဲၣ်. အဝဲဒၣ်ဃ့ၢ်ထူၣ်ဖျဲးထီၣ်စ့ၢ်ကီးလၢတၢ်လ့ပစီ, ဖဲန့ၣ်စ့ၢ်ကီးကစၢ်ယွၤအိၣ်ဒီးအီၤန့ၣ်လီၤ. ဒ်န့ၣ်အသိး တနံၤအံၤပမၤတၢ်ဂ့ၤဘၣ်ဆၣ် တဘၣ်ဆိကမိၣ်လၢပကဘၣ်တၢ်ဂ့ၤတဂ့ၤ, တၢ်ကီတၢ်ခဲအိၣ်ဝဲဒၣ်လၢပမၤတၢ်ဂ့ၤဆၢကတီၢ်န့ၣ် တနံၤအံၤသးပ့ၤနီၣ်စ့ၢ်ကီးတဂ့ၤ. ဒီးတကးဒံးဘၣ် တၢ်လၢအဝဲဘၣ်တူၢ်ဘၣ်ဝဲန့ၣ် တဘျီဘျီန့ၣ် အသးကလီၤဘှါလီၤ. ဘၣ်ဆၣ်သ့ၣ်ညါဝဲဒၣ်တၢ်ရဲၣ်တၢ်ကျဲၤတခါအံၤ တမ့ၢ်ဒ်ကစၢ်ယွၤအတၢ်ရဲၣ်တၢ်ကျဲၤတုၤလၢအကတၢၢ်ဒံးဘၣ်, အဝဲဝံသးစူၤဝဲ လၢခံကတၢၢ်ကစၢ်ယွၤအိၣ်ဒီး စီၤယိၤသးခီဖျိလၢတၢ်မံမီၢ်ဒီး လၢအဝဲကဲထီၣ်ဘၣ်က့ၤစီၤပၤန့ၣ် တၢ်ကတိၤလၢအဝဲဒၣ်တဲတ့ၢ်ဝဲဒၣ်အဒီပုၢ်ဝဲၢ်သ့ၣ်တဖၣ်လၢအပူၤကွံာ် 13 နံၣ်န့ၣ် ဒီပုၢ်ဝဲၢ်သ့ၣ်တဖၣ် က့ၤထံၣ်မှံက့ၤဝဲဒၣ်အီၤ တၢ်လၢ ဟဲလၢကစၢ်ယွၤန့ၣ် ပှၤကညီဒီပုၢ်ဝဲၢ်ဒုၣ်ဒါ ပှၤတခီဘီမုၢ် မတၤမၤ မၤဟးဂီၤတသ့ဘၣ်န့ၣ် မ့ၢ်တဟါညါအံၤ ပဒုးသ့ၣ်နီၣ်လိာ်သကိးပသး လၢတၢ်မၤလိသကိးလံာ်စီဆှံန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤ ပဝဲကစၢ်ဖိမုၣ်ဖိခွါသ့ၣ်တဖၣ် ဘၣ်သ့ၣ်သ့ၣ်ပှၤတနီၤနီၤ ကအိၣ်လၢတၢ်ကီတၢ်ခဲဒ်အံၤဆၢကတီၢ်ကိး ဘၣ်ဆၣ်သးဟးဂီၤတဂ့ၤ စီၤယိၤသး အဝဲဒၣ်လၢတၢ်အိၣ်သးခဲလၢာ်အဖီခိၣ် အဝဲအိၣ်ဒီးကစၢ်ယွၤဒီးကစၢ်ယွၤအိၣ်ဒီးအီၤန့ၣ်လီၤ. နံၤတဟါညါအံၤ ကစၢ်ယွၤအိၣ်ဒီးပဝဲကိးဂၤဒဲးစ့ၢ်ကီး လၢတၢ်ကွၢ်ဆၢၣ်မဲာ်အံၤန့ၣ်လီၤ. န့ၣ်မ့ၢ်တၢ်လၢပအဲၣ်ဒိးဒုးသ့ၣ်နီၣ်ထီၣ်လိာ်သကိးပသးန့ၣ်လီၤ. တၢ်ဘျုးကိးဂၤဒဲး. စံးဘျုးဘၣ်က့ၤ ပသရၣ်ဒိၣ်ဒိၣ်နီၢ်မးလၢမုၢ်တဟါညါအံၤ လၢအဝဲဒၣ် ဒုးသ့ၣ်နီၣ်ထီၣ်က့ၤပှၤ လၢကစၢ်ယွၤအကလုၢ်ကထါတၢ်မ့ၢ်တၢ်တီနီၢ်နီၢ် လၢအမ့ၢ်ဒၣ်စီၤယိၤသးအဂ့ၢ် အတၢ်အိၣ်မူ စီၤယိၤသးအဂ့ၢ်န့ၣ် ပဖးအီၤထီဘိလီၤ. ပတဲဒီးပတဲဒ်သိးဖိသၣ်အကျိာ်န့ၣ် ပတဲလီၤ. ဘၣ်ဆၣ်သနာ်က့ဒီး မုၢ်တဟါညါအံၤန့ၣ် ပသရၣ်ဒိၣ်အဝဲဒၣ်မၤလီၤတံၢ်န့ၢ်ပှၤလီၤတံၢ်လီၤဆဲးတဖျၢၣ်ဖိတဖျၢၣ်ဖိဒီး ပနၢ်ပၢၢ်အီၤလီၤတံၢ်လီၤဆဲး ဒီးစီၤယိၤသးအတၢ်အိၣ်မူတၢ်လဲၤခီဖျိ တဘိးဘၣ်နီၢ် ဘၣ်ဆၣ်သနာ်က့ဒီး ကဲထီၣ်တၢ်မၤလိလၢပဂီၢ်ဒိၣ်မး, မ့ၢ်ပှၤလၢအလဲၤတၢ်ဒီးယွၤ, မ့ၢ်ပှၤလၢသ့ၣ်ညါယွၤထီဘိအဃိသတး, ယွၤသ့ၣ်ညါအီၤထီဘိတုၤလၢဝဲဒၣ် တုၤလၢတၢ်မၤနၢၤတစုလီၤနီၢ်. အဝဲပနာ်လၢပဝဲကိးဂၤဒဲး ပကမၤန့ၢ်ဘၣ်သးအတၢ်ဂံၢ်တၢ်ဘါလၢတၢ်အိၣ်မူတၢ်လဲၤခီဖျိအပူၤလၢမုၢ်တဟါညါအံၤ စံးဘျုးဘၣ်က့ၤသရၣ်ဒိၣ်ဒိၣ်နီၢ်မးန့ၣ်လီၤ. ကစၢ်ယွၤကဆိၣ်ဂ့ၤက့ၤအီၤ လၢတၢ်သးခုကစီၣ်အတၢ်ဖံးတၢ်မၤဆူညါ အဝဲဒၣ်ကမူကမၤဘၣ်ယွၤအတၢ်မၤ တုၤလၢတၢ်လၢတၢ်ပှဲၤဃုာ်ဒီးဟံၣ်ဖိဃီဖိ ကိးဂၤဒဲးလၢတၢ်သးခုကစီၣ်အတၢ်မၤန့ၣ် မ့ၢ်ဝဲဒၣ်တၢ်ဆၢဂ့ၤဆၢဝါဘၣ်စ့ၢ်ကီးပသရၣ်ဒိၣ်န့ၣ်လီၤ. ဒီးတဟါညါအံၤန့ၣ် ပှၤလၢအကဘါထုကဖၣ် လၢပဝဲခဲလၢာ်အဂီၢ်န့ၣ် ကမ့ၢ်ဝဲဒၣ်ပပူၤဒ့မုၣ်သရၣ်မုၣ်အ့သ့ၣ်ရံကၠီၣ် အဝဲဒၣ်ကဘါထုကဖၣ်ခဲကၢ ဒီးတၢ်ထုကဖၣ်အဂ့ၢ်အကျိၤသ့ၣ်တဖၣ်ဒုး ဒ် တနံၤညါအံၤ ပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤကအိၣ်, နံၣ်သးခုကအိၣ်, ဒီးတနံၤညါအံၤ တၢ်အိၣ်မူတၢ်လဲၤခီဖျိတၢ်ကွၢ်ဆၢၣ်မဲာ် လၢထံကီၢ်တၢ်အိၣ်သးအဃိ ထံဖိကီၢ်ဖိဘၣ်ကီဘၣ်ခဲ ဒီးတၢ်ဂ့ၢ်အကလုာ်ကလုာ်သ့ၣ်တဖၣ်န့ၣ် ယနာ်စ့ၢ်ကီးလၢပသရၣ်မုၣ်ကဘါထုကဖၣ်န့ၣ် အဝဲသ့ၣ်ညါဝဲကအိၣ်လီၤ. အဃိသတးန့ၣ်ဒီး ဒ်သးမုၣ်စီဆှံထီၣ်ဘၣ်ပသရၣ်မုၣ်န့ၣ် အဝဲဒၣ်ကဘါထုကဖၣ် ဒီးလၢပသးသမူတၢ်လဲၤဆူညါတၢ်အိၣ်သးဒ်လဲၣ်ဂ့ၤဒ်လဲၣ်ဂ့ၤ ပကမ့ၢ်သကိးပှၤသ့ၣ်တဖၣ်လၢ အိၣ်ဒီးကစၢ်ယွၤထီဘိ လၢပတၢ်အိၣ်မူပူၤမုာ်ဂ့ၤဖှီၣ်ဂ့ၤဘၣ်နီၤ. အဝဲန့ၣ် ပသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါလိာ်ပသး, ဒီးပှၤဘၣ်ဆူးဘၣ်ဆါအိၣ် လၢတၢ်ဆါဟံၣ်လၢဟံၣ်လၢဃီ, ဒီးပှၤဘၣ်ဒိဘၣ်ထံး အိၣ်ဒီးပူၤလီၢ်ပူၤကျဲသ့ၣ်တဖၣ် လၢဘၣ်ကူစါယါဘျါဝဲသ့ၣ်တဖၣ်စ့ၢ်ကီး, တၢ်ခဲလၢာ်ခဲဆ့ကဘၣ်လီၢ်ဘၣ်စးန့ၣ် မ့ၢ်ပတၢ်ဆၢဂ့ၤဆၢဝါလိာ်ပသးလၢတၢ်ထုကဖၣ်, ဒီးမ့ၢ်စ့ၢ်ကီးတၢ်ထုကဖၣ်အဂ့ၢ်ဖိခါအံၤစ့ၢ်ကီးန့ၣ်လီၤ. ဒီးပကလဲၤဆူပတၢ်ထုကဖၣ်လီၤ. တၢ်အဆိကတၢၢ်စံးဘျုးကစၢ်ယွၤအိၣ်ဒီးပှၤ ပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤလဲၤသးဂ့ၤဂ့ၤဘၣ်ဘၣ်, စံးဘျုးယွၤအပှၤမုၣ်ကိးဂၤဒဲး လၢမုၢ်တဟါညါအံၤလီၤ. လၢသုအဲၣ်ဘၣ်ကစၢ်ယွၤ, ဒီးသုဟဲလၢကစၢ်အတၢ်လုၢ်လီၢ်ပူၤမ့ၢ်ဂ့ၤ, အိၣ်လၢကလံၤကျါမ့ၢ်ဂ့ၤ, ဘူၣ်သကိးဘါသကိးတၢ်ဒီးပှၤ လၢတၢ်လီၢ်အယံၤသ့ၣ်တဖၣ်လၢဟံၣ်လၢဃီခဲလၢာ်, စံးဘျုးဘၣ်က့ၤသုကိးဂၤဒဲးန့ၣ်လီၤ. ပှၤလၢဟဲလၢယွၤအမံၤ မ်ဘၣ်ဆိၣ်ဂ့ၤကိးဂၤဒဲးန့ၣ်တက့ၢ်. အခဲအံၤန့ၣ် ပကလဲၤလၢတၢ်ထုကဖၣ်, ပကသးဝံၣ်တၢ်ထုကဖၣ်ထဲတဆၢ, ဒီးပသရၣ်မုၣ်ကဘါထုကဖၣ်, မ့ၢ်ဝံၤဒီးကဆီၣ်ထွဲလၢဒိကနၣ်စၢ်ဧၢ, မ့ၢ်ဝံၤဒီးပသရၣ်ဒိၣ်က့ၤက့ၤပှၤလၢတၢ်ဆိၣ်ဂ့ၤပျၢ်န့ၣ်လီၤ. တၢ်ထုကဖၣ်အဆၢကတီၢ် တဖၣ် ကွံာ်ယၤလၢဟီၣ်ခိၣ်လိၤ, ဒုးတီၤလီၤယၤ လၢယွၤမဲာ်ညါ, ဘၣ်ဖျါက ပကဃ့ဘါထုကဖၣ်သကိး. ပၢ်သးဘိယွၤဧၢ, စံးဘျုးနၤဒိၣ်နီၢ်မး, ဒီးတနံၤညါအံၤ နဆှၢပှၤစးထီၣ်လၢဂီၤ တကတီၢ်ဘၣ်တကတီၢ်, ပလဲၤဘၣ်က့ၤဘၣ်ဖံးဘၣ်မၤဘၣ်တဂၤလၢပလီၢ်ပကျဲပသနၢၣ်ဒၣ်ဝဲ, ဒီးတကးဒံးဘၣ် နဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် ဒ်သိးလၢပကဟဲမၤလိမၤဒိးဘၣ်နကလုၢ်ကထါ, ဒီးအဃိပစံးဘျုးနၤလၢသးဒီဖျၢၣ်ဒိၣ်နီၢ်မးန့ၣ်လီၤ. မ်နမံၤဘၣ်တၢ်စံးထီၣ်ပတြၢၤဒီးတၢ်ပာ်လီၤပာ်ကပီၤအီၤအစိၤစိၤဃၣ်ဃၣ်န့ၣ်တက့ၢ်. ပၢ်ယွၤဧၢ, တချုးလၢပဃ့ထီၣ်ကိးထီၣ်ဒၣ်ဒံးဒီး ပၢ်ယွၤဧၢ, ဆိနကလၤကွံာ်ပတၢ်ဂံၢ်စၢ်ဘါစၢ် ပတၢ်သုးတၢ်ကမၣ်, ဒီးတူၢ်လိာ်ဒိကနၣ်ဘၣ်ဒ်ပတၢ်ဃ့လၢဆၢကတီၢ်ဒီးနၣ်ရံၣ်အံၤစ့ၢ်ကီးန့ၣ်တက့ၢ်. ပၢ်ယွၤဧၢ, ပစံးဘျုးနၤဒိၣ်နီၢ်မးလီၤ. တဟါမုၢ်ညါအံၤ လၢခီဖျိပသရၣ်ဒိၣ်အနီၢ်ကစၢ်ဒၣ်ဝဲလၢဟ့ၣ်ခီဟ့ၣ်နီၤပှၤ, ခီဖျိစီၤယိၤသးအတၢ်အိၣ်မူအတၢ်လဲၤ ခီဖျိအတၢ်ကွၢ်ဆၢၣ်မဲာ် မ့ၢ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ ကစၢ်ယွၤအိၣ်ဒီးအီၤ, ကစၢ်ယွၤဆၢခီဖျိအီၤ, ဒီးအဃိ နကဆိၣ်ဂ့ၤဘၣ် ပဝဲတဂၤဒီးကိးဒံနီၢ်ဂၤလၢပဟဲဒိကနၣ်တၢ်အံၤ, သုတမ့ၢ်လၢပဟဲဒိကနၣ်တၢ်ဒီးဝံၤတဂ့ၤ, မ့ၢ်တခီ ပကစိာ်မူစိာ်ထွဲ အိၣ်မူထွဲမၤထွဲလၢပတၢ်အိၣ်မူတၢ်လဲၤခါဆူညါကသ့ဝဲအီၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပၢ်ယွၤဧၢ, ပမ့ၢ်ကွၢ်ကဒါက့ၤ ပတၢ်အိၣ်မူတၢ်လဲၤခီဖျိသ့ၣ်တဖၣ်အံၤ မ့ၢ်အိၣ်အလွဲၢ်အကလုာ်ဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ ခီဖျိကစၢ်အဘျုးအတၢ်ဆိၣ်ဂ့ၤအဃိ ပလဲၤခီဖျိအီၤခီဖျိန့ၣ်သ့အဃိ ပစံးဘျုးနၤဒိၣ်နီၢ်မးန့ၣ်လီၤ. ပဝဲသ့ၣ်တဖၣ်လီၤ ပအိၣ်လၢတၢ်လီၢ်ဖဲအံၤ ပအိၣ်ပဆိးဘၣ် ပလဲၤဘၣ်က့ၤဘၣ်ဖံးဘၣ်မၤဘၣ် ဒီးဂ့ၤဂ့ၤဘၣ်ဘၣ်အသိး ပမ့ၢ်ကွၢ်ကဒါက့ၤ ပဒီပုၢ်ဒီဝဲၢ်တနီၤ အဝဲသ့ၣ်ကဘၣ်လဲၤခီဖျိကွၢ်ဆၢၣ်မဲာ်ဒီးတၢ်ကီတၢ်ခဲတၢ်ဒုးတၢ်ယၤသ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. အဃိပၢ်ယွၤဧၢ, နကဆိၣ်ဂ့ၤဘၣ်စ့ၢ်ကီး ပဒီပုၢ်ဒီဝဲၢ်သ့ၣ်တဖၣ်အံၤ ခီဖျိအတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤအဃိ အဝဲသ့ၣ်သုတတ့ၢ်စၢ်လီၤအဂံၢ်ဘါတဂ့ၤ, မ့ၢ်တခီကမုၢ်လၢ်တၢ်လ့နၤ, ဒီးနကအိၣ်ဒီးအီၤ, နကလဲၤဃုာ်တၢ်ဒီးအီၤ, နကဆိၣ်ဂ့ၤအီၤ, ဒီးခီဖျိထံကီၢ်တၢ်အိၣ်သးတၢ်မၤအသးဒ်အံၤအဃိ ထံကီၢ်ခိၣ်နၢ်သ့ၣ်တဖၣ်ပၢဆူၣ်ပၢစိးတၢ်အဃိ အဝဲသ့ၣ်ကဘၣ်လဲၤခီဖျိကွၢ်ဆၢၣ်မဲာ်ဒီး တၢ်ကီတၢ်ခဲတၢ်ဒုးတၢ်ယၤသ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. အဃိပၢ်ယွၤဧၢ, နကဆိၣ်ဂ့ၤဘၣ် ထံဖိကီၢ်ဖိတနီၤလၢအကဘၣ်လဲၤခီဖျိကွၢ်ဆၢၣ်မဲာ်ဒီးတၢ်သ့ၣ်တဖၣ်အံၤ, နကအိၣ်ဒီးအီၤလဲၤဃုာ်တၢ်ဒီးအီၤ, နကကဟုဘုၣ်ကယာ်ဘၢအီၤ, နကဒုးပူၤဒုးဖျဲးအီၤဒီးတၢ်ဘၣ်ဒိဘၣ်ထံး တၢ်ကုၢ်အၢကုၢ်သီအက့ၢ်အဂီၤကလုာ်မျိုးမျိုးစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤပၢ်ယွၤဧၢ, အပူၤကွံာ်ပနၢ်ဟူဘၣ်လၢ ကဘီယူၤအတၢ်လဲၤတ့ၢ်လီၤတၢ်အဃိ ပသ့ၣ်ညါဘၣ်လၢ ပတဲဒ်န့ၣ်ကညီအနီၢ်ကစၢ်ဒၣ်ဝဲ အဝဲကဘၣ်လဲၤခီဖျိကွၢ်ဆၢၣ်မဲာ်ဒီး တၢ်ဘၣ်ဒိဘၣ်ထံးသ့ၣ်တဖၣ်စ့ၢ်ကီးန့ၣ်လီၤ. အဃိပၢ်ယွၤဧၢ, တဲဒ်အနီၢ်ကစၢ်ဒၣ်ဝဲ အကဘၣ်လဲၤခီဖျိတၢ်သ့ၣ်တဖၣ်အံၤ ကဘၣ်တူၢ်ဘၣ်ခီၣ်ဘၣ်တၢ်အံၤ အဃိဒီးပၢ်ယွၤဧၢ, သုတမ့ၢ်ပှၤလၢ အသုတတ့ၢ်စၢ်လီၤအဂံၢ်အဘါတဂ့ၤ, မ့မ့ၢ်တခီ နကအိၣ်ဒီးအီၤ နကလဲၤဃုာ်တၢ်ဒီးအီၤ လၢတၢ်ကူစါယါဘျါအပူၤဒၣ်လဲာ် ပၢ်ယွၤဧၢ, နကဆိၣ်ဂ့ၤအီၤ တၢ်ပူၤလီၢ်ပူၤကျဲ တၢ်ခဲလၢာ်ခဲဆ့ကဘၣ်လီၢ်ဘၣ်စးဃုာ်ဒီး ပှၤဘၣ်ဒိဘၣ်ထံးအဂုၤအဂၤသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိး ဟံၣ်ဖိဃီဖိဒူၣ်ဖိထၢဖိလၢအအိၣ်လီၤတဲာ်သ့ၣ်တဖၣ် ပၢ်ယွၤဧၢ, နကဆိၣ်ဂ့ၤဆိၣ်ဝါဘၣ်အီၤ မ့ၢ်အိၣ်ယံၤလိာ်သး ကနၢ်ဟူလီၤဘၣ်ကစီၣ်လၢအမုာ်အခုၣ် အတၢ်လဲၤခီဖျိကွၢ်ဆၢၣ်မဲာ်သ့ၣ်တဖၣ်အံၤ သုတမ့ၢ်လၢအဝဲသ့ၣ်လၢအတၢ်ကွၢ်ဆၢၣ်မဲာ်တဘျီညါအံၤ ပၢ်ယွၤဧၢ, နကဆိၣ်ဂ့ၤဘၣ်အီၤ, ဒီးနကအိၣ်ဒီးအီၤလဲၤဃုာ်တၢ်ဒီးအီၤစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ, ဆိၣ်ဂ့ၤဘၣ်စ့ၢ်ကီးဒ် ပှၤဘၣ်ဆူးဘၣ်ဆါသ့ၣ်တဖၣ်စ့ၢ်ကီးန့ၣ်တက့ၢ်. တနီၤဒ်ဒီးကအိၣ်လၢတၢ်ဆါဟံၣ်တၢ်ဆါဒၢး, တနီၤဒ်ဒီးကအိၣ်လၢဟံၣ်လၢဃီလီၤ. ပၢ်ယွၤဧၢ, နကဆိၣ်ဂ့ၤဘၣ်အီၤလၢတၢ်ကူစါယါဘျါအသးအပူၤမ့ၢ်ဂ့ၤ, လၢတၢ်အံးထွဲကွၢ်ထွဲအီၤအပူၤမ့ၢ်ဂ့ၤ, ပၢ်ယွၤဧၢ, နကဆိၣ်ဂ့ၤဆိၣ်ဝါဘၣ်အီၤ, ဒီးဒ်န့ၣ်အသိး တၢ်ဆူးတၢ်ဆါလၢအမၤတံာ်တာ်အီၤလၢတူၢ်ဘၣ်ခီၣ်ဘၣ်သ့ၣ်တဖၣ်အံၤ လၢတၢ်ကသံၣ်ကသီလၢဆိးကါဝဲတမံၤလၢ်လၢ် ကဟဲခီဖျိအသးလၢနၤဒီး ကဘၣ်လီၤဖီဒ့ဒီးတၢ်ဆူးတၢ်ဆါဒီးကဘူၣ်က့ၤဘျါက့ၤဝဲအဂီၢ် ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလၢဟံၣ်လၢဃီ တၢ်အံးထွဲကွၢ်ထွဲလၢဟံၣ်ဃီအပူၤမ့ၢ်ဂ့ၤ နကဆိၣ်ဂ့ၤအီၤ, ဒီးဟံၣ်ဖိဃီဖိဒူၣ်ဖိထၢဖိ ပၢ်ယွၤဧၢ, နကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢတၢ်လီၤဘှံးလီၤတီၤအပူၤဒၣ်လဲာ် ပၢ်ယွၤဧၢ, နကဟ့ၣ်ဂံၢ်ဟ့ၣ်ဘါဘၣ်အီၤစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ, နကဆိၣ်ဂ့ၤဘၣ်စ့ၢ်ကီးဒ် ပှၤအီၣ်တကူအီတလဲ မုၣ်ကမဲဖိဃဲ ပှၤဘၣ်မိၣ်ဘၣ်မး ပှၤလၢအကဘၣ်လဲၤခီဖျိကွၢ်ဆၢၣ်မဲာ်ဒီး တၢ်ကီတၢ်ခဲသ့ၣ်တဖၣ် ပၢ်ယွၤဧၢ, နကအိၣ်ဒီးအီၤလဲၤဃုာ်တၢ်ဒီးအီၤ, နကဟုဘုၣ်ကယာ်ဘၢအီၤ, ဒီးနကလုၢ်အီၣ်လုၢ်အီဒုးကူဒုးသိးအိၣ်ပိာ်မၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပၢ်ယွၤဧၢ, နကဆိၣ်ဂ့ၤဘၣ်စ့ၢ်ကီးဒ် ပတၢ်အိၣ် ပမိၢ်ခရံာ်တၢ်အိၣ်ဖှိၣ်တဖုအံၤစ့ၢ်ကီးန့ၣ်တက့ၢ်. တၢ်အိၣ်ဖှိၣ်အံၤ အိၣ်သူၣ်လီၤတဲာ်အသးလၢအနံၣ်အလါအတီၢ်ပူၤ နဆိၣ်ဂ့ၤအီၤ, ဒီးနဆှၢခီဖျိအီၤ, ဒီးလဲၤတရံးဘၣ်အသး, ဒီးအိၣ်သူၣ်လီၤတဲာ်အသး, ဒီးမူဒီးမၤဘၣ်ဒ်နတၢ်ဖံး အံးတၢ်မၤအဃိ ပစံးဘျုးနၤဒိၣ်နီၢ်မးန့ၣ်လီၤ. ဆိၣ်ဂ့ၤဘၣ် ပပၢ်သရၣ်ဒိၣ်အနီၢ်ကစၢ်ဒၣ်ဝဲ, ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီး ကလီၤဘှံးလီၤတီၤဒိၣ်နီၢ်မးန့ၣ်လီၤ. ဒီးတဘျီဘၣ်တဘျီလၢတၢ်ဟ့ၣ်ခီဟ့ၣ်နီၤနကလုၢ်ကထါအပူၤမ့ၢ်ဂ့ၤ, တဘျီဘၣ်တဘျီလၢတၢ်လဲၤထီၣ်က့ၤလီၤအပူၤမ့ၢ်ဂ့ၤ, ပၢ်ယွၤဧၢ, နကအိၣ်ဒီးအီၤလဲၤဃုာ်တၢ်ဒီးအီၤ, ဒီးဒ်န့ၣ်အသိးတဘျီတခီၣ်ဒ်ဒီးကသူၣ်လီၤဘှံးသးလီၤတီၤလီၤ. ပၢ်ယွၤဧၢ, နကဆိၣ်ဂ့ၤဆိၣ်ဝါအီၤ, နကဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ဂံၢ်ဘါလၢအလၢာ်သ့ၣ်တဖၣ်, ပၢ်ယွၤဧၢ, နကမၤလၢမၤပှဲၤဘၣ်န့ၢ်နံၤအီၤလၢတၢ်သးခုကစီၣ်တၢ်ဖံးတၢ်မၤ ကမူဒီးမၤလၤကပီၤဘၣ်န့ၢ်နၤအါန့ၢ်ဒိၣ်န့ၢ်ဒံးအလီၢ်, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဃုာ်ဒီးဖိမုၣ်သရၣ်မုၣ် ကစၢ်ကဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တၢ်အံးထွဲကွၢ်ထွဲဖိမုၣ်ဖိခွါလၢဟံၣ်ဃီအပူၤမ့ၢ်ဂ့ၤ, လၢတၢ်သုးကျဲၤကတဲာ်ကတီၤတၢ်လၢဟံၣ်ဃီအပူၤမ့ၢ်ဂ့ၤ, ပၢ်ယွၤဧၢ, နကဟ့ၣ်ဒုးကူသ့ဖးလၢ်ဘၣ်အီၤ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢပှဲၤစ့ၢ်ကီးန့ၣ်တက့ၢ်. တၢ်ဘၣ်ထွဲလိာ်သးဒီးမိၢ်ပၢ်ဒီပုၢ်ဒီဝဲၢ်ခံခီယာ်ဘး ကစၢ်ကဆိၣ်ဂ့ၤအီၤ လၢတၢ်သးခုကစီၣ်တၢ်ဖံးတၢ်မၤအပူၤ, နကအိၣ်ဒီးအီၤလဲၤဃုာ်တၢ်ဒီးအီၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ, နကဆိၣ်ဂ့ၤဘၣ်စ့ၢ်ကီးဒ်လၢတၢ်အိၣ်ဖှိၣ်အပူၤ လၢပှၤမၤသကိးတၢ်တဂၤဒီးကိးဒ်နီၢ်ဂၤဒဲး ကမၤတၢ်လၢတၢ်အဲၣ်တၢ်ကွံတၢ်ဃူတၢ်ဖိးတၢ်နၢ်ပၢၢ်လိာ်သးတၢ်တိာ်တၢ်မုၢ်လၢ်သ့ၣ်တဖၣ် ကစၢ်နထံၣ်ဒီးနသ့ၣ်ညါန့ၣ်လီၤ. နကမၤလၢမၤပှဲၤဘၣ်န့ၢ်နံၤအီၤစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးတၢ်အိၣ်ဖှိၣ်အပူၤအိၣ်ဒီးဝဲၤကျိၤတကျိၤဘၣ်တကျိၤ, ခးတၢ်ဝဲၤကျိၤမ့ၢ်ဂ့ၤ, သူၣ်စၢ်သးဘီၣ်ဝဲၤကျိၤမ့ၢ်ဂ့ၤ, ဒီးဒ်န့ၣ်အသိး ပိာ်မုၣ်ကရၢဝဲၤကျိၤမ့ၢ်ဂ့ၤ, ဒီးဒ်န့ၣ်အသိးပၢ်သ့ၣ်တဖၣ်မ့ၢ်ဂ့ၤ, ပၢ်ယွၤဧၢ, နကဆိၣ်ဂ့ၤဘၣ်ဝဲၤကျိၤတကျိၤဘၣ်တကျိၤ လၢပှၤမၤသကိးတၢ်လၢသရၣ်သရၣ်မုၣ်သ့ၣ်တဖၣ် ကစၢ်ကဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢတၢ်သးခုကစီၣ်တၢ်ဖံးတၢ်မၤအပူၤ, နကအိၣ်ဒီးလဲၤဃုာ်တၢ်ဒီးအီၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ, နကဆိၣ်ဂ့ၤဘၣ်စ့ၢ်ကီးဒ် ပှၤလၢအချုးန့ၢ်နံၤအိၣ်ဖျဲၣ်ဆၢက့ၤသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးကစၢ်ကဆိၣ်ဂ့ၤဘၣ်အီၤ, ပှၤလၢအချုးန့ၢ်ဘၣ်နံၤအိၣ်ဖျဲၣ်ဆၢက့ၤတဂၤဘၣ်တဂၤ, နံၣ်လၢကဟဲကချုးန့ၢ်ဘၣ်ဒ်အနံၤအိၣ်ဖျဲၣ်ဆၢက့ၤအဂီၢ်တဖၣ်အဂီၢ်, ဒီးကဒိးန့ၢ်ဘၣ်တၢ်သူၣ်ခုသးခု တၢ်သူၣ်မံသးမုာ်, ဒီးကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ အလၢပှဲၤတဂၤဒီးကိးဒ်နီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိး ပှၤလၢအချုးန့ၢ်နံၣ်သးခုသ့ၣ်တဖၣ်မ့ၢ်ဂ့ၤ, ပၢ်ယွၤဧၢ, နကဆိၣ်ဂ့ၤအီၤ, ဒီးကချုးန့ၢ်ဘၣ်ဒ်နံၣ်သးခုအနံၣ်တဖၣ်အနံၣ် ကစၢ်ကဆိၣ်ဂ့ၤအီၤ, ဒီးဟ့ၣ်ဘၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အလၢပှဲၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ ပၢ်ယွၤဧၢ, နကဆိၣ်ဂ့ၤဘၣ်စ့ၢ်ကီးဒ် ဒီပုၢ်ဒီဝဲၢ် မိၢ်ပၢ်သရၣ်သမါလၢ ဘူၣ်သကိးဘါသကိးတၢ်လၢ ဆဲးကျိးန့ၢ်တီၤအပူၤ တဂၤဒီးကိးဒ်နီၢ်ဂၤဒဲး ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ တနီၤဒ်ဒီးလၢတၢ်ဖံးတၢ်မၤအလီၢ်ပူၤ, တနီၤဒ်ဒီးလၢက့ၤအိၣ်ဘှံးအိၣ်သါအလီၢ်ပူၤလီၤ. ကစၢ်ကဆိၣ်ဂ့ၤဘၣ်အီၤ အဝဲသ့ၣ်တဂၤဘၣ်တဂၤ ခီဖျိအဝဲသ့ၣ်အဲၣ်တၢ်သးခုကစီၣ်တၢ်ဖံးတၢ်မၤအဃိ, ဘူၣ်သကိးဘါသကိးတၢ်လၢ လါပူၤ ကစၢ်ကဆိၣ်ဂ့ၤဆိၣ်ဝါဘၣ်အီၤ တၢ်လၢအလိၣ်ဒီးအီၤတၢ်တိာ်တၢ်မုၢ်လၢ်သ့ၣ်တဖၣ် ကစၢ်ကမၤလၢမၤပှဲၤဘၣ်န့ၢ်န့ၢ်အီၤစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ နကဆိၣ်ဂ့ၤဘၣ်စ့ၢ်ကီးဒ်ပသရၣ်မုၣ်လၢအပၢၢ်လီၤဆ့ၣ်နီၤ ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးဟံၣ်ဖိဃီဖိဒူၣ်ဖိထၢဖိ ကစၢ်ကဆိၣ်ဂ့ၤအီၤ လၢတၢ်သးခုကစီၣ်တၢ်ဖံးတၢ်မၤအပူၤ ကစၢ်ကဆိၣ်ဂ့ၤအီၤ ကစၢ်ကအိၣ်ဒီးလဲၤဃုာ်တၢ်ဒီးအီၤ တၢ်လၢအလိၣ်ဒီးအီၤသ့ၣ်တဖၣ် ကစၢ်ကမၤလၢမၤပှဲၤဘၣ်န့ၢ်န့ၢ်အီၤစ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤ နကဆိၣ်ဂ့ၤဘၣ်စ့ၢ်ကီးဒ်ပဖံဖံလၢအဒ့န့ၢ်နံၣ်ပှၤတၢ် ကစၢ်ကဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢမုၢ်တူၢ်ပှၢ်တီၤအကတီၢ်ပူၤ ဒီးခဲအံၤဒီး လၢအဝဲလၢတၢ်သ့တၢ်လၢ်လၢအအိၣ်ဒီးအီၤ မူဒီးမၤလၤကပီၤဘၣ်ဒံးနၤအဃိ ပစံးဘျုးနၤဒိၣ်နီၢ်မးန့ၣ်လီၤ. ဆိၣ်ဂ့ၤဘၣ်စ့ၢ်ကီးဒ်ပဒီ ပဝဲၢ်မုၣ်သရၣ်မုၣ်လၢဖီၣ်န့ၢ်နံၣ်ပှၤစဲးဖီကဟၣ် ဃုာ်ဒီးပပုၢ်သ့ၣ်တဖၣ်လၢဒိးန့ၢ်နံၣ်ပှၤတၢ်ဂီၤ ကစၢ်ကဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ သးသမူတၢ်လဲၤခါဆူညါ ကစၢ်ကအိၣ်ဒီးလဲၤဃုာ်တၢ်ဒီးအီၤ တၢ်လၢအလိၣ်ဒီးအီၤသ့ၣ်တဖၣ် ကစၢ်ကမၤလၢမၤပှဲၤန့ၢ်န့ၢ်အီၤစ့ၢ်ကီးန့ၣ်တက့ၢ်. ဒီးဒ်န့ၣ်အသိးလီၤ နကဆိၣ်ဂ့ၤဘၣ်စ့ၢ်ကီးဒ်ပဝဲလၢ ယွၤပှၤဂီၢ်မုၢ်တဂၤဒီးကိးဒ်နီၢ်ဂၤဒဲး လၢပဟဲလၢပစုလီၢ်ပခိၣ်ဒီး ပဟဲမၤလိသကိးနကလုၢ်ကထါအပူၤ ကစၢ်နကဆိၣ်ဂ့ၤပှၤ ဒီးပဟဲဒီးဒိကနၣ်နကလုၢ်ကထါအံၤအပူၤ သုတမ့ၢ်လၢအဝးနုာ်ဒီးဟးထီၣ်တဂ့ၤ မ့ၢ်တခီပကတိၢ်န့ၢ်ဖံးဃာ်အီၤ ပကစိာ်မူစိာ်ဂဲၤအီၤလၢပတၢ်အိၣ်မူတၢ်လဲၤခါဆူညါ ကသ့ဝဲအီၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးလီၤပၢ်ယွၤဧၢ, ပမ့ၢ်ကွၢ်ကဒါက့ၤ ဟီၣ်ခိၣ်တဘ့ၣ်ယၤမဲာ်ဖံးခိၣ် တၢ်အိၣ်အသးတၢ်မၤအသးဒ်လဲၣ်ဒ်လဲၣ် နထံၣ်ဒီးနသ့ၣ်ညါန့ၣ်လီၤ. ပဝဲလၢပမ့ၢ်နဖိဂံၢ်စၢ်သ့ၣ်တဖၣ်အံၤ တၢ်လၢပကြၢးဒီးသ့ၣ်ညါမ့ၢ်ဂ့ၤ ဒီးလၢပတသ့ၣ်ညါမ့ၢ်ဂ့ၤ ပၢ်ယွၤဧၢ, နထံၣ်ဒီးနသ့ၣ်ညါန့ၣ်လီၤ. အဃိပၢ်ယွၤဧၢ, နကဆိၣ်ဂ့ၤဘၣ်ပဝဲတဂၤဒီးကိးဒ်နီၢ်ဂၤဒဲးန့ၣ်တက့ၢ်. ဒီးဒ်န့ၣ်အသိး ဆၢကတီၢ်ဒီးနၣ်ရံၣ်အံၤ ဃ့ထီၣ်ကိးထီၣ်တၢ်အံၤ တမ့ၢ်တၢ်လၢတၢ်ပှဲၤဘၣ်. အဃိပၢ်ယွၤဧၢ, နကဆိၣ်ဂ့ၤမၤလၢပှဲၤဒ်တၢ်ဘၣ်နသးအသိးန့ၣ်တက့ၢ်. လၢခရံာ်မံၤပဃ့နၤ ဒီးပစံးဘျုးက့ၤနၤလီၤ ပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမံစီဆှံတၢ်ရ့လိာ်မုာ်လိာ် ယွၤသၢဂၤတဂၤဃီ တၢ်ဆိၣ်ဂ့ၤဆိၣ်ဝါအါ, တၢ်စိတၢ်ကမီၤ တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ဒုးလၢဒုးပှဲၤခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ကလီၤကဒုဘၣ်လၢတနံၤအံၤကစၢ်ဖိမုၣ်ဖိခွါ လၢဟဲဒီးဟံးန့ၢ်သကိးကစၢ်တၢ်ကတိၤခီဖျိကစၢ်အကလုၢ်ကထါ, ကိးဒ်နီၢ်ဂၤဒဲးအလိၤဒီး မူထွဲမၤထွဲဒီးကဲထီၣ်ခ့ခါဆိၣ်ဂ့ၤသးကိးဂၤဒဲးလၢအတၢ်မံမီၢ်လၢဒီးပှဲၤဒီး ယွၤတၢ်ဆိၣ်ဂ့ၤကလီၤဘၣ်လၢတနံၤအံၤကစၢ်ဖိမုၣ်ခွါလၢချုးန့ၢ်နံၤအိၣ်ဖျဲၣ်ဆၢက့ၤ, ဃုာ်ဒီးဒူၣ်ဖိထၢဖိလၢချုးန့ၢ်နံၤစ့ဘျုး, ဒီးဒူၣ်ဖိထၢဖိလၢဘၣ်ကွၢ်ဆၢၣ်မဲာ်ဒီးတၢ်လီၤမုၢ်လီၤမၢ်, ဃုာ်ဒီးဒူၣ်ဖိထၢဖိလၢဘၣ်ဆူးဘၣ်ဆါ, အဒိၣ်ကတၢၢ်ပဝဲကစၢ်ပှၤမုၣ်လၢမၤသကိးတၢ်ထါညါအံၤ လၢလီၢ်ကျဲသနၢၣ်ဒၣ်ဒ်သိးသိး, ယွၤပှၤမုၣ်လၢမၤလိသကိးကစၢ်ကလုၢ်ကထါလၢသရိာ်စိမိၢ်ပူၤ Zoom meeting, Facebook Live stream, YouTube ကိးဒ်နီၢ်ဂၤဒဲးအလိၤ, တၢ်မူလၢအပၢဒံးထံကလ့ၢ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်. အၤ